Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ် ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတၢ်တကတီၢ်ညါဒုး ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ. အဃိန့ၣ်ဒီးတကတီၢ်ညါဒီးယဟဲက့ၤန့ၣ် ယကတဲပျးန့ၢ်ကဒီးသု တၢ်ဃဲၤပူဖိလၢအသီတဖျၢၣ်, ဒီးတၢ်ဃဲၤပူဖိတဖျၢၣ်န့ၣ် ဘၣ်ဃးကဒီးဝဲဒၣ်လၢ တၢ်အုၣ်ဟနူမးအဂ့ၢ်အကျိၤနၤဧၢ, အဝဲဒုးဘၣ်ဃးဒီးလၢကသံၣ်ပံကသံၣ်ကျၢၤတကပၤဒီး ပူဖိတဖျၢၣ်ဒီးနီၤ အဝဲဘၣ်ဃးဝဲဒၣ်လၢ အဝဲတံထိးကီး သဝီသးပှၢ်လၢအိၣ်ဝဲဒၣ်ဒီးအကသံၣ်ပံကသံၣ်ကျၢၤ ဘၣ်ဃးလၢတၢ်အုၣ်ဟနူမး အကသံၣ်ပံကသံၣ်ကျၢၤန့ၣ်လီၤ. အဃိန့ၣ်ဒီးပတတဲယံာ်တဲထီတဲနီၢ်တၢ်လၢၤဘၣ်, ပကလဲၤဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါသကိးဒံး, ဒီးပကလဲၤလၢတၢ်တဲန့ၣ်လီၤ. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်လၢဂုၤဂၤန့ၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ. ကဲ နတၢ်တဲဝဲလၢ ညါလၢပျၢၤတဘျီ, နတၢ်တဲဝဲပှၤတဝီအိၣ်ဝဲတဖျၢၣ်, တဝီတဖျၢၣ်န့ၣ်ဒုး တမ့ၢ်ဝဲဒၣ်တဝီလၢဒိၣ်ဒိၣ်မုၢ်မုၢ်ဘၣ်, ဟံၣ်ခိၣ်န့ၣ်ကဘၣ်ဒီးဖဲအဖျၢၣ် 10 လီၤ. အဃိန့ၣ်ဒီး လၢတဝီတဖျၢၣ်န့ၣ်ဒုး ကဲဝဲတဝီဖိလီၤ. တၢ်မ့ၢ်သးတဝီတဖျၢၣ်အံၤန့ၣ်န့ၣ် တၢ်တဲဝဲ အိၣ်ဒုးအိၣ်ဖးယံာ်လံနၤဧၢ, အိၣ်သူၣ်လီၤအသးန့ၣ်ဖးယံာ်လံ. မ့ၢ်လၢပှၤတဝီဖိတအါထီၣ်ဘၣ်န့ၣ် မ့ၢ်ခီဖျိလၢတၢ်ဂ့ၢ်တၢ်ကျိၤမတၤဒုးလဲၣ်ဒုး ပှၤတတဲဝဲက့ၤဘၣ်. ဘၣ်ဆၣ်နာ်က့ မ့မ့ၢ်လၢတဝီဖိတဖျၢၣ်အံၤ မ့ၢ်မုၢ်နွံမုၢ်ထီၣ်အကလံၤထံးအကလံၤစိး အထံခံအကွၢ်စိး အလၢလာ်လၢထးအစုစံးအစုထွဲအဒုး တဝီဒုးအိၣ်က့ၤနၤ, အိၣ်တရဲၣ်တဲတဲအိၣ်ဒီဒူၣ်ဒီထၢလီၤ. အဝဲန့ၣ်အိၣ်ဝဲဒၣ်လၢ ပှၢ်ကတီၢ်ပူၤန့ၣ်, တၢ်တဲဝဲတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် ထံဖိနိဖိသ့ၣ်တဖၣ်န့ၣ် ပှၤချံၣ်ဂ့ၤမး ဆံးဂ့ၤမး, ဒီးသုသ့ၣ်အိၣ်ဝဲတၢ်လီၢ်တၢ်ကျဲခီန့ၣ်ဒီး ပှၤကညီလၢအိၣ်ဝဲဖဲန့ၣ်သ့ၣ်တဖၣ်ဒီး ပှၤအါတက့ၢ်လၢဖဲးအီၣ်ခုးဖဲးအီၣ်သံလီၤ. ဒီးသုသ့ၣ်န့ၣ် ဖဲးအီၣ်ခုးဖဲးအီၣ်သံန့ၣ် တၢ်ပှၤတဝီဖိဖဲန့ၣ်တဖျၢၣ်န့ၣ်န့ၣ် တမၤဝဲအခုအလီၢ်ယံၤဘၣ်. ဘၣ်မနုၤအဃိလဲၣ် ပှၤကညီစှၤ ဒီးဘၣ်ဖဲးအီၣ်ဝဲခုးဖိသံၣ်ဖိသ့ၣ်တဖၣ်န့ၣ် လဲၤဝဲ 1 နၣ်ရံၣ် 2 နၣ်ရံၣ်ဖဲန့ၣ်လဲၤဝဲတုၤလီၤ. အဃိန့ၣ်ဒီးလၢတဝီတဖျၢၣ်န့ၣ်န့ၣ်အပူၤန့ၣ် နအိၣ်ဝဲဒၣ်ဒီးသဝီသးပှၢ်ဖဲန့ၣ်တဂၤ ဒီးသဝီသးပှၢ်တဂၤန့ၣ်ဒုး ဖဲန့ၣ်ဒုးသးန့ၣ်ဒုး 40 ဘျဲၣ်ဘျဲၣ်လံ, 45, 46 လံ. သဝီသးပှၢ်တဂၤန့ၣ်ဒုး အဖိဒုးမုၣ်ကနီၤဖိသၣ်ခွါလၢာ်လံ. အဃိန့ၣ်ဒီး နသဝီသးပှၢ်တဂၤန့ၣ် ပှၤကိးမံၤကိးသးလၢတံထိးကီး, တံထိးကီး, ဒီးတၢ်တဲဝဲတၢ်လၢတံထိးကီးန့ၣ်န့ၣ် ပှၤတဝီဖိဖဲန့ၣ်သ့ၣ်တဖၣ်န့ၣ် အါတက့ၢ်လၢပှၤသ့ၣ်ညါအဂ့ၢ်အကျိၤက့ၤနၤဧၢနီၤ, တၢ်မ့ၢ်သးတမ့ၢ်ကိးဂၤဘၣ် အါတက့ၢ်လီၤ. အါတက့ၢ်လၢပှၤသ့ၣ်ညါဝဲအပှၤတၢ်လၢတံထိးကီးတဂၤဒုး တမ့ၢ်ပှၤကလီကလးဘၣ် နီၢ်အိၣ်ဒီးတၢ်ဂ့ၤတၢ်ဝါ, ဒ်သိးဒီးကိာ်ဘိလိၤန့ၣ် ပှၤလံာ်ဝဲက့ၤလီၤ, မ့ၢ်ထီၣ်မဲတီၤဧါ မတၤဒုးအသ့ၣ်ညါဘၣ် ဘီၣ်သိၣ်မဲဧါ ထီၣ်မဲဧါ ပှၤအတၢ်အိၣ်မးဖဲန့ၣ်ခံဘ့ၣ်သၢဘ့ၣ်လၢကိာ်ဘိလိၤန့ၣ်, ဒီးပှၤဒူဖိပှၤတဝီဖိသ့ၣ်တဖၣ်န့ၣ် ပာ်ကဲအီၤက့ၤ ပာ်လုၢ်ပာ်ပှ့ၤအီၤက့ၤ ပျံၤဘၣ်အီၤက့ၤ နီၢ်အဲၣ်ဘၣ်အီၤက့ၤ. ဘၣ်မနုၤအဃိလဲၣ် တၢ်တဲဝဲတၢ်လၢထံတံထိးကီးတဂၤန့ၣ် အဝဲအဲၣ်ဝဲအဖိအလံၤလီၤ, နီၢ်ကဟုကယာ်ဝဲအဒံၣ်ဖိအဖိအဖိအလံၤလီၤ. ဒ်သိးတၢ်ကီတၢ်ခဲတၢ်လိၣ်ဘၣ်လီၤဒီးမ့ၢ်အိၣ်န့ၣ် တဲဟီ နီၢ်မၤစၢၤလိာ်သးလီၤ. အဃိဒီးသဝီသးပှၢ်တဂၤန့ၣ် ပှၤနဝဲဒုးဖဲးအီၣ်ဝဲခုတလီၢ်က့ၤ နအကစၢ်န့ၣ်ဒီး ပှၤဖဲးဝဲအခုတလီၢ်န့ၣ်ဒုး ဘၣ်လဲၤဝဲဘၣ် အဝဲဒီဒီနၣ်ရံၣ်ကျဲညါက့ၤ, ဒီးမ့မ့ၢ်လၢအဖိမုၣ်ဖိခွါတကျါန့ၣ်ဒုး ပှၤနတၢ် ကစံးမးလၢထီၣ်ပှၢ်ပတီၢ်ဒုးတအိၣ်ဒံးနီတဂၤက့ၤဘၣ်. တၢ်မ့ၢ်သးတၢ်မုၣ်ကနီၤဖိသၣ်ခွါဒုး မုၣ်ကနီၤဖိသၣ်ခွါလၢာ်လံ. အဝဲတံထိးကီးန့ၣ် အဖိန့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ်ဃုဂၤ, ပိာ်မုၣ်သၢဂၤ အပိာ်ခွါသၢဂၤ, ဒီးမ့မ့ၢ်လၢအပိာ်မုၣ်ကျါန့ၣ်ဒီး ကဲဝဲလၢပှၤဒိၣ် အပိာ်ခွါလၢန့ၣ် ကဲဝဲလၢပှၤဆံးန့ၣ် တကြဲးဒဲက့ၤလီၤ. ဒီးတံထိးကီးန့ၣ်န့ၣ် ပှၤနအိၣ်တၢ်တနံၤတခီနၤဧၢ, တံထိးကီးန့ၣ် ပှၤကၠီၣ်ဒီးဝဲဒၣ်အကျိအဝၤနၤ တဲဝဲကဲပှၤမုၣ်ပှၢ် တမံၤဂ့ၤတမံၤဂ့ၤဒီးအံၤ, တၢ်တဂီၤညါဒုး ပှၤသးအိၣ်လၢဒၢးတမုာ်ဘၣ်. အဃိန့ၣ်ဒီးသးဆိကမိၣ်သးကလဲၤဟးကွၢ်ဒီးလၢပှၢ်ပူၤတထံၣ် မ့ၢ်ကလဲၤကွၢ်ဃုနၤကပှၤသ့ၣ်တခိၣ်ဝဲနၤ, သ့ၣ်တခိၣ်ဒီးသးကလဲၤကွၢ်ဃုသ့ၣ်ဒ်သိးလၢသ့ၣ်လၢဘျၢ, သးလိၣ်ဘၣ်မၤသးသ့ၣ်ဘျၢဘျၢဖိတခိၣ် သးဆိကမိၣ်ဒီးနီၤ သးကတ့အါထီၣ်ဒီးဒၢးပိာ်တဖျၢၣ်ခံဖျၢၣ်, ဘၣ်မနုၤအဃိလဲၣ် ဒ်သိးဒီးပှၤခိၣ်ပှၤတမှံၤမ့ၢ်ဟဲထီၣ်ဟဲလီၤဒီး သးဆိကမိၣ်သးကမၤန့ၢ်အလီၢ်အကျဲကါန့ၣ်လီၤ. နဆိကမိၣ်ဆိကမးယါလီၤပှၤမုၣ်ပှၢ် ကွၢ်လီၤမဲာ်ယၤခီယၤခီ အါသ့ၣ်ညါပှၤဖုပှၤကွၢ်နၤ နမ့ၢ်ဆိကမိၣ်ဆိကမးကါန့ၣ်အဲၣ်န့ၣ်, ဘျီန့ၣ်ဒီး ပှၤတံထိးကီးန့ၣ် နအဝဲဟးဝဲတဂၤလီၤ ပှၤဖးန့ၣ် တၢ်အူတၢ်ပီဒုးတကျၢၤဘၣ် ဘၣ်ဆၣ်နာ်က့ဒုး မ့ၢ်ဘၣ်ဃးလၢတၢ်ဂ့ၤတၢ်ဝါဒုးအိၣ်ဃာ်ဃ့ညါက့ၤ, ဒီးတံထိးကီးန့ၣ် နအဝဲဟးဒီးဟး ဟးဒီးဟး ဟးဆှၣ်ဝဲအတဝီခိၣ်တဝီဃၢၤ ဘျီဒီးထီၣ်ဝဲလၢပှၢ်ပူၤတပၤန့ၣ်, အဝဲလဲၤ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 ဝဲတၢ်န့ၣ် ပှၤတ့ၢ်တၢ် 2 နၣ်ရံၣ် 3 နၣ်ရံၣ်ကျဲန့ၣ် အဝဲလဲၤဘၣ်လၢပှၢ်ဖိတဘ့ၣ်နၤဧၢ အဝဲကွၢ်ဝဲပှၢ်ဖိတဘ့ၣ်န့ၣ် ကစၢၢ်ဒ်မၤသးအတၢ်လီၤတစဲးဖိက့ၤနၤ, အဝဲလဲၤကွၢ်ဝဲယၤခီယၤခီ, တၢ်ဘံယၤဖိန့ၣ် အဝဲထံၣ်ကၠိမးလၢဖှ့တထူၣ်နၤဧၢ, ဝါ, ဖှ့တထူၣ်န့ၣ် အတၢ်ကွၢ်ဝဲပှၢ်ဖှ့တထူၣ်ဒုးဃ့ဒုးဃ့ဖးဒိၣ်လံနၤ, တဘျီန့ၣ် အဝဲဆိကမိၣ်ဒီးတၢ်လၢအသးပူၤ အဝဲ ဆိတထူၣ် အဝဲ ဖှ့တထူၣ်န့ၣ် ယကဘၣ်ဟဲကူၣ်အသု, ယကဘၣ်ကိးလီၤသးဒီးယပှၤဒူဖိတဝီဖိနီၤသၢဂၤလွံၢ်ဂၤ, ဘၣ်မနုၤအဃိလဲၣ်, အဝဲဖှ့န့ၣ်န့ၣ် အကဲဂ့ၤ, သးကဘၣ်ဟဲကူၣ်အသု, အဝဲလဲၤလီၤလဲၤလီၤလဲၤကွၢ်ဝဲယၤခီ, ယၤခီ, ကစၢၢ်ဒုးဘံတစဲးတမှဲၤဒုးဘံယမုၢ်, ဖှ့တထူၣ်ဒုးဃ့ညါမးဒီခိၣ်နၤ, တဘၣ်နီတမံၤဘၣ် ယကကွၢ်နီၣ်ဒံး ဆူမဲာ်ညါဒီးတသီအခံသီတနွံအသ့ၣ်ညါဘၣ်, ယမ့ၢ်ဘၣ်ဟဲကူၣ်ဒီး ကဟဲကူၣ်ကမၤမ့ၢ်ကူၣ်ခံဒံး တဘျီန့ၣ် ပှၤအဝဲဟးဆှၣ်ဝဲန့ၣ်ဒ်သိးဒီးနီၤ အဝဲဟးဝဲတၢ်ဒီဒီတနံၤတုၤလၢမုၢ်ထူၣ်န့ၣ်, တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် ဟးဆှၣ်ဝဲန့ၣ် အဝဲထံၣ်နီၣ်ဝဲက့ၤ, ဒ်သိးသ့ၣ်လၢကဘၣ်တ့ဝဲဒီးသ့ၣ် လၢအတၢ်ဘျၢဘျၢနထံၣ်ဝဲအိၣ်လွံၢ်ထူၣ်ယဲၢ်ထူၣ် ပှၤတၢ်ဘၣ်ညါ တဖီဟုခံဖီဟုညါက့ၤ ဘၣ်ခိၣ်ခိၣ်န့ၣ်, အဝဲကမၤဝဲသ့ၣ်ဖးဒိၣ်လဲၤလဲၤလီၤ ဘၣ်ဖးန့ၣ် အဝဲဟဲက့ၤနၤ မုၢ်ဘၣ်လီၤဘျီ အဝဲဟဲက့ၤလီၤန့ၣ် လဲၤအိၣ်သကိးဝဲဒၣ်ပှၤဒူဖိတဝီဖိ, အဒိၣ်ဖုမ့ၢ်နၤတၢ်အိၣ်ခံဒၢးလၢအပာ်ဝဲလၢပှၤပှၤခီၣ်ထံးလၢတၢ်လိၣ်တၢ်လဲၤမ့ၢ်အိၣ်အၢ တဲလိာ်သးကိးလိာ်သး တိစၢၤမၤစၢၤလိာ်သးသု, လဲၤအိၣ်သကိးဝဲဖဲန့ၣ်ခံဒၢး, ဒီးတၢ်တဲဝဲပှၤ, ပှၤခံဒၢးနာ်က့န့ၣ် ပှၤမိၣ်ဆိခဲလၢာ်က့ၤသု အလဲၤအိၣ်ကီးလီၤတဲသကိးတၢ်နံၤနူ, နံၤနူ နံၤနူ, နံၤနူန့ၣ် ပှၤတဲ တဲသကိးဒီးဒိၣ်ဖုဖဲန့ၣ်ခံဂၤတဲအီၤ, ဒီးသ့ၣ်ညါအဝဲဒိၣ်ဖုသဝီသးပှၢ်နီၤ အဝဲ ကွၢ်ဖဲနကတဲပှၤသု, ပမ့ၢ်ဘၣ်လဲၤကူၣ်လဲၤယီၤဒီး ပကလဲၤကူၣ်လဲၤယီၤသု အဂၤတမံၤဟီန့ၣ်ဒီး မ့မ့ၢ်လၢအဝဲန့ၣ်သ့ၣ်ဖးဒိၣ်တခိၣ်န့ၣ်ဒုး ပှၤဒိၣ်ဖုဆိကမိၣ်ကဘၣ်မၤလၢခံတပတီၢ်သု ဘၣ်မနုၤအဃိလဲၣ် တၢ်ဝဲပတၢ်လိၣ်တၢ်လဲၤဒုးအိၣ်ဒံးက့ၤ ပကဘၣ်ကွၢ်တၢ်လၢခုးပူၤသံးပူၤ, ဘၣ်ဆၣ်နာ်က့ဒီး ပကလဲၤကူၣ်ဆၢဆိလၢနသ့ၣ်ကျါန့ၣ်, ပမ့ၢ်တဲလၢအဖုၣ်န့ၣ် တဘျီဘျီန့ၣ် အသးမုၢ်ဆ့ၣ်ထီၣ်န့ၣ် ကွဲလီၤဝဲသးဖဲန့ၣ် ဒီသကိးသၢဂၤန့ၣ် ပျၢ်ထီၣ်ဝဲတံထိၣ်ကိးအခံန့ၣ် လဲၤဒီးလဲၤ လဲၤဒီးလဲၤ လဲၤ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 ဝဲပှၤတဂီၤကနၣ်လၢမုၢ်ဒုးဟဲထီၣ်လံ, လဲၤဝဲတုၤတဘျီန့ၣ် ပှၤစးထီၣ်ကူၣ်သ့လံနၤဧၢ, ဝဲကူၣ်ဒီးကူၣ် ကူၣ်ဒီးကူၣ်န့ၣ် ထံၣ်ဝဲဖဲန့ၣ် ယဲၢ်ထူၣ်န့ၣ် ကူၣ်ဝဲကး မၤကိးထူၣ်ဒဲးနၤ, တုၤလၢကူၣ်ဝဲကးယဲၢ်ထူၣ်ဒဲးလီၤဒီး ပှၤကျီပျီက့ၤဝဲ ကးကးနးနး ကျီပာ်ဝဲမုၢ်နီၢ်ဝံၤလၢခံဒုး ဆိကမိၣ်ဝဲဒုးကဘၣ်ဟဲတွံၢ်ဝဲလီၤ. အဃိန့ၣ်ဒီး ဒ်သိးလၢမ့ၢ်ဘၣ်ယီၤထီၣ်ဒုး အမၤဝဲတပ့ၢ်ဘၣ်, ဘၣ်ဆၣ်နာ်က့ဒီးသုသ့ၣ်န့ၣ်ဒွးဝဲ ကဘၣ်ဟဲတွံၢ်ဝဲလၢ ကဆီအသ့ၣ်ညါဘၣ်, ဘၣ်ဒီးတၢ်ကၠိဖဲန့ၣ်အခါန့ၣ် တၢ်တဲဝဲပှၤကဆီဒုးတအိၣ်ဘၣ်နာ်က့ မ့ၢ်လဲၤဃုဝဲဖဲလဲၣ်သ့ၣ်ညါဘၣ်, ကလဲၤငါဝဲကၠိကၠိကသုနီၤ လၢတဝီလၢပှၤဟးတွံၢ်ငါသ့ၣ် တွံၢ်ငါဝၣ်ကျါန့ၣ် ဟဲက့ၤကနၣ်အိၣ်ဝဲဖဲန့ၣ်စှၤသီဘျီန့ၣ်န့ၣ် အဝဲဒၣ် တံထိၣ်ကီးန့ၣ်န့ၣ် တံထိၣ်ကီးန့ၣ်န့ၣ် ပှၤအဝဲလဲၤလံ နကွဲလီၤဝဲသးဒီးပှၤဒူဖိတဝီဖိခံဂၤန့ၣ် လဲၤဝဲလၢ ပှၤတဝီတဖျၢၣ်နၤ ပှၤလဲၤဝဲဒုးဘၣ်ဒီမုၢ်ထူၣ်ကျဲညါ လဲၤဝဲတုၤလၢတဝီတဖျၢၣ်န့ၣ်န့ၣ် ပှၤတဝီတဖျၢၣ်န့ၣ် ဖးဒိၣ်ဖိညါက့ၤ နဟံၣ်ခိၣ်ဒုးကဘၣ်လၢဖျၢၣ် 30 30 ဘျဲၣ်ဘျဲၣ်ညါ ပှၤတဝီဖးဒိၣ်ဖိတဖျၢၣ်ညါ လဲၤဝဲတုၤလီၤဒုးဒီးပှၤတဲသကိးတၢ်ဒီးသဝီသးပှၢ်ဖဲန့ၣ်တဂၤဘၣ်နၤဘၣ်နၤ အအိၣ်ဝဲသုဒိၣ်ဖု မ့ၢ်ဘၣ်ကးလၢပှၤတွံၢ်ငါသ့ၣ်တွံၢ်ငါဝၣ်ဒုးအိၣ်ဝဲသု ပျီနကမၤဘိးဘၣ်ယါလီၤ ပှၤတဲသကိးနၤတဲတဲ ဘၣ်ဂီၢ်လံ အဃိန့ၣ်ဒီးကဲ မ့ၢ်ကဲန့ၣ်ဒီး ဆူမဲာ်ညါသၢသီအလွံၢ်သီအလဲၤအိၣ်ပှၤနီၤ တံထိၣ်ကီးဒီးကွဲထီၣ်ဝဲဒၣ်ပှၤခံဂၤန့ၣ် ဟဲက့ၤန့ၣ် ဟဲက့ၤအိၣ်ဝဲတနံၤဝံၤတနံၤ တသီဝံၤတသီ ပှၤကနၣ်ဖးနံၣ်ဖးသီဒုးဘၣ်လံ တဘျီန့ၣ်ဒီး ပှၤကဆီကွၢ်ကဆီကစၢ်န့ၣ် ဟဲလံနၤဧၢ ပှၤဟဲဒိးဝဲကဆီန့ၣ်ခံဒု ဟဲဒိးဝဲကဆီန့ၣ်ခံဒုဒု တမ့ၢ်ဒံးအဂုၤအဂၤဘၣ် တဲဝဲဒၣ်တၢ်ဒိးဝဲအဖိတဒုဒီးအဖါတံၢ်တဒု အဃိန့ၣ်ဒီး မ့မ့ၢ်လၢအဖိတဒုန့ၣ်ဒုးတတွံၢ်တၢ်ဘၣ် မ့မ့ၢ်လၢအဖါတံၢ်တဒုန့ၣ်တွံၢ်တၢ်နၤဧၢ သ့ၣ်ယဲၢ်ထူၣ်ဒုးတွံၢ်ဝဲတဘျီဃီန့ၣ်လီၤ တၢ်ကဆီဖးဒိၣ်ဖးဒိၣ်ဂံၢ်ဆူၣ်ဘါဆူၣ်ဝဲ ဟဲဝဲတုၤတဘျီန့ၣ်ဒီးလဲၤ လဲၤဝဲတကူၣ်သ့ၣ်န့ၣ် ပှၤ မ့မ့ၢ်လၢတံထိၣ်ကီးဒီးပှၤဖဲန့ၣ်ခံဂၤဒီး ပှၤသူၣ်ခုသးခုနၤဧၢ တဒိးကြီဘၣ်ကဆီဒီး ပှၤဒိးဘၣ်ကဆီထီၣ်လၢကဆီဂီၤကၤလိၤဒံး ကွၢ်တၢ်ပိပျိပျိပျိနၤ လဲၤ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 ဝဲတုၤတဘျီန့ၣ် ပှၤနကနၣ်နၤ ကဲတံၢ်ဃာ်ဝဲဒီးပလံၤဖးဒိၣ်ဖဲန့ၣ်လၢပှၤတွံၢ်သ့ၣ်တွံၢ်ဝၣ်လီၤန့ၣ် တဘျီန့ၣ် ဟ့ ဟ့ ယူၤ ဖၠၣ် ဝါ ကဆီယူၤထီၣ်ဒ်န့ၣ် ဝ့ၢ် တဲတသ့လၢၤဘၣ် သ့ၣ်လွံၢ်ကျီၢ်ယဲၢ်ကျီၢ်ဖဲန့ၣ် ဟဲထီၣ်ဝဲဘျ့ ဟဲက့ၤယူၤ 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 တၢ်သ့ၣ်ခီန့ၣ်ဒီးတမ့ၢ်လၢသ့ၣ်လၢဒိၣ်ဒိၣ်ထီထီလၢ ဖးဒိၣ်ဖးတုၤဘၣ်နၤဧၢ အဃိန့ၣ်ဒီးကဆီတယူၤဝဲဘီတစဲးဖိ ဒီးတုၤလၢယူထီၣ်ဝဲတုၤလၢတၢ်ပၢခိၣ်န့ၣ် ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤ ပှၤပၢဝဲဒၣ် ကျဲတဂ့ၤကျဲတအိၣ်က့ၤဘၣ်. အဃိန့ၣ်ဒီးတုၤလၢမုၢ်ဘၣ်လီၤ 3 နၣ်ရံၣ် 4 နၣ်ရံၣ်ဘျီဒုန့ၣ် ဟဲက့ၤဝဲတုၤ ဟဲက့ၤဝဲတုၤလၢဒူသဝီပာ်ဝဲဖဲသဝီသးပှၢ်ဒၢးကပၤဝံၤ တဘျီဒီးကဆီကစၢ်န့ၣ် အိၣ်ဘှံးအိၣ်သါ တဲသကိးတၢ်နံၤနူၤနံၤနူၤလီၤလၢဒၢးသဝီသးပှၢ်န့ၣ် ဟ့ၣ်လီၤစ့ဖဲန့ၣ်န့ၣ် ဖးအဖိညါက့ၤနီၤ လၢကြၢးဝဲလၢဘၣ်ဝဲလီၤ. ဒီး စံးဘျုးစံးဖှိၣ်လီၤဝဲသးဒီးကဆီကစၢ်ဒီးပှၤနၤကဆီဖိတဒုန့ၣ် ဟဲက့ၤန့ၣ် ဟဲက့ၤဟဲက့ၤက့ၤက့ၤဟံးဒီးလီၤမး. မ့မ့ၢ်လၢတံထိၣ်ကီးတဘျီဘျီဒီး ပှၤဆိကမိၣ်တၢ်ယၤခီ ယၤခီ, မ့ၢ်ဘၣ်ဃးဒီးပှၤ မ့ၢ်ဘၣ်ဃးလၢသ့ၣ်ဒုးနီၤ ဟံၣ်ထူၣ်လၢတဖၣ်ဒုး တ့ထီၣ်အဝဲပှၤတွံၢ်ဝံၤလံ အိၣ်တ့ၢ်လၢကဘၣ်ခူၣ်လီၤပူၤလီၤ. အဝဲစှၤကွၢ်ဖဲဒၢးကပၤဖဲန့ၣ် အါ ဘၣ်ပိနၤ မ့ၢ်အဖိခွါဖိမုၣ်ဖိခွါန့ၣ် ကျီပျီဝဲဒၣ်န့ၣ် အဒံးအဖိအဖိအမါဒုး လဲၤလၢခုတနီၤဒီးလဲၤ မ့ၢ်လၢအိၣ်လၢဒၢးကျါန့ၣ်သုနီၤ တဂၤခံဂၤဖဲန့ၣ် ကျီပျီဝဲဒၢးလီၤလံ. ကျီဒီးကျီ ကျီဒီးကျီကနၣ်ဖဲန့ၣ် တသီခံသီသၢသီန့ၣ် ပှၤလဲၤလံ. ကဲဖိခွါ ပကဘၣ်ခူၣ်ဟံၣ်ထူၣ်ဖိလီၤဝဲ ခူၣ်ဒီးခူၣ် ခူၣ်ဒီးခူၣ် ခူၣ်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 ဝဲဝံၤ တဘျီဘျီဒီး ပှၤပမ့ၢ်တဲလၢအဖုၣ်န့ၣ် တၢ်ဆၢကတီၢ်န့ၣ် တ့ၢ်တၢ်ဘၣ်သးဒီဒီလါညါယံၤနၤဧၢ. တဘျီဘျီန့ၣ်ဒီး ဒ်သိးလၢပှၤဟံၣ်တဖျၢၣ်န့ၣ် တ့ဝဲကဲထီၣ်ညီက့ၤနၤ ဒၢထီၣ်ဝဲဒီးခိၣ်ဒုးကၠၢ်ကၠၢ်နးနးပှၤ ထဲသိးဒုးထဲသိးညါမး သဝီသးပှၢ်ဒၢးတဖျၢၣ်က့ၤ နာ်က့ဒီးအပူၤဒုးတၢ်အိၣ်နီတမံၤဘၣ်နၤ အိၣ်မးပျီရှ့ကလးန့ၣ် တကြၢးဒဲဝဲဒီးသဝီသးပှၢ်ဒၢးလီၤ. တၢ်မ့ၢ်သးဆၢဒုးအိၣ်တစဲးဖိ ဝံၤတဘျီဘျီဒီးပှၤနၤအိၣ်ဖံးအီၣ်မၤအီၣ်ဒီးဝဲဒၣ်န့ၣ် တနံၤဝံၤတနံၤ တသီဝံၤတသီနၤ ပှၤတၢ်ဆၢကတီၢ်န့ၣ် လဲၤတရံးသးယံာ်ထီၣ် ယံာ်ထီၣ်ယံာ်ထီၣ်တဘျီန့ၣ် နတၢ်တဲဝဲပှၤအါ မ့ၢ်ဘၣ်ကဒီးနီၤ ဆူမဲာ်ညါ 2 လါ 3 လါဒီးကဘၣ်လၢတၢ်စူၤခါလီၤ. တဘျီန့ၣ် သဝီသးပှၢ်ဆိကမိၣ်ဒီးတၢ်အါ တၢ်ဝဲဒုးတၢ်ဆၢကတီၢ်ဒုးအိၣ်တအါလၢၤဘၣ်မးဧၢ, ယကဘၣ်လဲၤကိးအူသ့ၣ်ဖးဒိၣ် အဝဲဖှ့ဖးဒိၣ်ခိၣ်န့ၣ်လီၤသၢ, ဝဲတဘျီန့ၣ်ဘၣ်တဟါနၤဧၢ, ဘၣ်တဟါန့ၣ် သဝီသးပှၢ်ဒုးကွၢ်ဒုး ဘၣ်ဒီးဒံၣ်ဖိဖိလံၤလါဒုး ဟဲက့ၤလၢခုးလၢသံၣ်လၢာ်လံအသၢ, တဘျီန့ၣ်သဝီသးပှၢ်န့ၣ်နၤ အဝဲအိၣ်လၢဒၢးပူၤန့ၣ် ဒိထီၣ်ဝဲနီၣ်တိာ်ကျိန့ၣ် ကျိတိ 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 ကျိတိန့ၣ်, ဝဲပှၤဖိဝဲဖိဝဲလံၤအဟံၣ်တဖျၢၣ်တဂၤတဖျၢၣ်တဂၤ တၢ်ဟံၣ်ဖဲန့ၣ်အိၣ်ဖဲအဖျၢၣ် 10 10 ဘျဲၣ်လီၤ. ဖဲန့ၣ်အဖျၢၣ် 10 လီၤဒုးပှၤပှၤဟဲကၠီ, ဟဲတဒၢးန့ၣ် ဟဲခံဂၤအိၣ်တနီၤ တဂၤအိၣ်တနီၤ ဟဲဟဲတုၤလီၤဒုးန့ၣ် နဖျဲၣ်ဒိၣ်ဖုသဝီသးပှၢ် နကတဲမနုၤလဲၣ် နတၢ်ဒိနီၢ်မိၢ် သ့ၣ်ညါက့ၤဘၣ်ဖိသ့ၣ်လံၤသ့ၣ်နၤ ယကိးသုတဘျီညါဒုး မ့ၢ်တဲလၢတၢ်ဂ့ၢ်အရ့ဒိၣ်ဒုးတမ့ၢ်က့ၤဘၣ်, ဘၣ်ဆၣ်နာ်က့ဒီးရ့ဒိၣ်က့ၤတစဲးဖိတမှဲဖိ, ဒီးဖိသ့ၣ်လံၤသ့ၣ် ဆိကမိၣ်နီၤ ပကဘၣ်အိၣ်ဃူ ပကဘၣ်အိၣ်ဖိး မၤဖှူမၤဖီဒီးနီၤ ပထံၣ်တၢ်ဒိၣ်ပအီၣ်ဒိၣ်လိာ်သး ပထံၣ်တၢ်ဆံးပအီၣ်ဆံးလိာ်သးနီၤ ပထံၣ်တၢ်ဒိၣ်န့ၣ် ပအီၣ်နီၤလိာ်သး ထံၣ်တၢ်ဆံးန့ၣ် ပအီၣ်ပံၤအီၣ်စိၤလိာ်သး အဃိန့ၣ်ဒီး ယလဲၤထံၣ်နီၤပာ်ဝဲဒၣ်ဖှ့ဖးဒိၣ်တခိၣ်နီၤ တမံၤဂ့ၤတမံၤဂ့ၤဒီး ယဆိကမိၣ်ယကကွဲကွၢ်သု လၢပီၣ်တ့ၢ်ပီၣ်ခွါနီၤ လၢဂံၢ်ဂ့ၤဘါဂ့ၤတကျါန့ၣ် ပကလဲၤကူၣ်လဲၤယူလဲၤကၢလဲၤဘူးလဲၤလွးလဲၤမၤတထံၣ် အဂၤတမံၤခီန့ၣ်နီၤ ဆူမဲာ်ညါစှၤလါဒ်န့ၣ် ကကဲဝဲလၢတၢ်စူၤခါလီၤ. မ့မ့ၢ်လၢတၢ်စူၤခါဒီး ပကဃုအီၣ်သ့ၣ်မုၢ်ဝၣ်မုၢ်ဒုးတတညီလၢၤဘၣ်. အဃိန့ၣ်ဒီးကဲ တမံၤဂ့ၤတမံၤဂ့ၤ နသုပာ်ချုးပာ်ဒါနီၤ သုသးနီၤ တစဲးဖိတမှဲဖိသ့နီၤ မ့ၢ်တချုးတဒါဘၣ်ကျါန့ၣ်ဒီး နသုဆိကမိၣ်ဆိကမးဒ်လဲၣ် သုကလဲၤယၤ ဒီးသဝီသးပှၢ်ဒံၣ်အဖိအဖိအလံၤလဲၣ် နတၢ်တၢ်ပှၤဃူလဲၣ် နသ့ၣ်ညါသဝီသးပှၢ် နတၢ်တကတီၢ်ညါဒ်မ့ၢ်တဲလၢတၢ်ဖံးတၢ်မၤတအိၣ်ဘၣ်ဒ်သ့က့ၤမုၢ် လီၤစှၤဖးဒိၣ်ညါတၢ်ပပှၤမၤပှၤမၤဘုမၤဟုသ့ၣ်ဂ့ၤနၤ ဘၣ်ဂီၢ်က့ၤလံဒီး မ့ၢ်ကဲန့ၣ်ဒုးကဲဆူမဲာ်ညါခံသီဒီးပကလဲၤလီၤ. တဘျီန့ၣ်ပှၤတဲတသ့လၢၤဘၣ်. သဝီသးပှၢ်နီၤ ဝဲတံထိၣ်ကီးဒီးမ့ၢ်အဒံၣ်အဖိအဖိအလံၤန့ၣ် ကတဲာ်ကတီၤထီၣ်ဝဲတၢ်လံနၤဧၢ, ဝ့ၢ်ဒီးကွၢ်ဂၤဘ့ၣ်ဂၤဘ့ၣ်ဒီးပျံၤ ဝဲဒီးမုၢ်လံမုၢ်ပှၢ်တနီၤန့ၣ်ဒီး ကုဂၤဒုဂၤဒုဒီးကွၢ်ဂၤဘ့ၣ်ဂၤဒီး လီၤဒ်တအိၣ်ဒံးဘၣ် တၢ်တဲဝဲဖဲန့ၣ်ခါမၤလၢကွၢ်လီၤ. ဝဲကတဲာ်ကတီၤထီၣ်ဝဲဝံၤတဘျီဘျီဒုန့ၣ် သုသ့ၣ်ဒုးပှၤကၠီၣ်ဒီးမ့ၣ်အူဖးဆါခဲလၢာ်လီၤ. တဝဲဝဲပှၤဖှ့နာ်က့နကုၢ်မံသွ့ဂ့ၤက့ၤလီၤနဒံဧါ, နကုၢ်မံသွ့န့ၣ်ဟံးန့ၢ်ဂ့ၤခဲလၢာ်လီၤ. တဘျီဘျီန့ၣ်ပှၤ အဝဲဖဲန့ၣ်ခံသီလဲၤလံ, လဲၤပြူ, လဲၤဝဲထံၣ်န့ၣ် ပှၤကညီကဘၣ်မၤအဂၤ 20 20 ဘျဲၣ်န့ၣ် တၢ်ဒွးဖဲန့ၣ် ကလဲၤကူၣ်ဝဲတုၤလၢကၢ်ကမၤဝဲတုၤလၢဝံၤလီၤနဒံဧါ. တၢ်မ့ၢ်သးဖဲန့ၣ်ခါဒုးကွၢ်ဒုး အတၢ်အိၣ်လံ, တၢ်မ့ၢ်သးလၢလွးခီတအိၣ်ဘၣ်မ့ၢ်ကလဲၤဘူးဝဲဒ်လဲၣ်သ့ၣ်ညါဘၣ်ကဖျါဃုာ်ကလီၤ. တဘျီဒီးသုသ့ၣ်န့ၣ် လဲၤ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 ဝဲတုၤ, လဲၤဝဲတုၤတဘျီန့ၣ် ပှၤဆးလီၤလီၤဆးလီၤကျဲလံ. နမ့မ့ၢ်လၢမုၢ်လံမုၢ်ပှၢ်န့ၣ် သဝီသးပှၢ်တဲအီၤကဲ, ဘၣ်ဃးလၢညါဘီၣ်ညါစၢ်လၢတဘူးသ့ၣ်ဘူးဝး လၢတကူၣ်သ့ၣ်ကူၣ်ဝးကျါန့ၣ် လဲၤထီၣ်အိၣ်လၢတၢ်ဒီခိၣ်တစဲးဖိ, မၤမ့ၢ်ကၠီၤစုယံၤတစဲး ခဲကသ့ၣ်ကကါလီၤဘၣ်ဖုဒီးစ့တပ့ဘၣ်. ပှၤလဲၤထီၣ်အိၣ်လၢတၢ်ကၠိခိၣ်န့ၣ် ဘျီဒီးအဝဲ ကွဲးလီၤသးဖဲန့ၣ် ဘၣ်ပှၤဂၤ 10 ဘျဲၣ်လဲၤလီၤလံ. လဲၤလီၤထဲန့ၣ် ပိာ်ခွါလဲၤလဲၤလီၤတဘျီန့ၣ် ပှၤလဲၤလီၤတုၤဒီးကူးဝဲသ့ၣ်တခိၣ်န့ၣ်နီၤ တၢ်တဂီၤန့ၣ် ကူးဒီးကူး ကူးဒီးကူး, ပှၤဃူမးနၤ သုသ့ၣ်န့ၣ် ပှၤကူး ကူး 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 ကူးဝဲနကနၣ် ပှၤထီၣ်ဘၣ်မၤသး 2 နၣ်ရံၣ် 3 နၣ်ရံၣ်အတီၢ်ပူၤလီၤဒီး ကွၢ်နီၤ, တိၢ်ဒီးဖှ့ဒီး ပှၤဖှ့တူၢ်ဝဲတန့ၢ်က့ၤဘၣ်, ပှၤဃုဂၤနွံဂၤနွံဂၤဃိးဂၤပာ်ဖှိၣ်တသးကူးတဘျီဃီလီၤဒီး ဖှ့ကိးန့ၣ်ဟူးဒီးယီၤယုၢ်, ယီၤယုၢ် ယီၤယုၢ်, ယီၤယုၢ် သဝီသးပှၢ်တဲဝဲ ကဲ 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 ဒ်သိးဖိသ့ၣ်ဖိသ့ၣ်လံၤသ့ၣ် ဟိ ဟိ ဟိ, ဘၣ်ကွၢ်ထံကွၢ်ဆးမူနီၤအံၤ ခိၣ်ကလီၤဖဲလဲၣ်ပာ်လဲၣ် လဲၤဖဲလဲၣ်ပာ်လဲၣ် နီၤ ကွၢ်မူကွၢ်တကိးကွၢ်မူနီၤ, တၢ်တဲဝဲတၢ်န့ၣ် တၢ်ဘံန့ၣ်တဒိၣ်ထဲန့ၣ်ညါက့ၤဘၣ်. တၢ်မ့ၢ်သးတဘျီန့ၣ် ပှၤမ့မ့ၢ်လၢဖှ့တခိၣ်အကပိာ်အကပၤဒီး သ့ၣ်ဒိၣ်ကျိၤသွါန့ၣ် အိၣ်ဒုးအိၣ်ဒံးက့ၤနီၤ. တၢ်မ့ၢ်သး တၢ်တဲဝဲ သ့ၣ်အိၣ်နာ်က့န့ၣ် အအိၣ်တအါဘၣ်, အိၣ်ဖဲန့ၣ်ကပိာ်ကပၤလၢအဒိၣ်ကျါန့ၣ် အိၣ်ဖဲန့ၣ်ခံထူၣ်သၢထူၣ်, ဒီးဖှ့တခိၣ်န့ၣ် ဃ့တၢ်ဒီးဃ့မုၢ်နီၢ်က့ၤ, အလၢ်တဘ့ၣ်မးတအိၣ်လၢၤဘၣ်, မ့မ့ၢ်လၢအဒ့အတြၢ်ဒီးအါကဒီးက့ၤ. တၢ်မ့ၢ်သး အဝဲဒုးဃ့ညီဒီခိၣ်လီၤတုၤလၢအဂ့ၢ်အဘျီလီၤ. ကူးဝဲနကနၣ်ကူးဒီးဖဲန့ၣ်ဆူမဲာ်ညါနၤ ပှၤတအါန့ၣ်မနံၤ 30 လီၤန့ၣ်န့ၣ် လီၤညါ ဖီ ကဲဘူးမးလၢသ့ၣ်အဝဲတခိၣ်တခံန့ၣ် သဝီသးပှၢ်ကွၢ်ဃီလၢ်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  ဖှ့တခိၣ်ဒီးကူးနၤဒီးဂ့ၤသံလဲၣ်, နလဲၤကဲဘူးကဒီးလၢသ့ၣ်ဖိတခိၣ်န့ၣ်ခံ, ပှၤကွၢ်ဝဲသဝီသးပှၢ်တဘျီညါဝဲကွၢ်ဝဲအါ, တၢ်တခါဒုးလီၤဘၣ်ယိၣ်နၤဧၢ, ကဲ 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 ဖိသ့ၣ်လံၤသ့ၣ်, အါ ပှၤ လၢ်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  သ့ၣ်တခိၣ်ဒီးပှၤကူးနၤဒီးလီၤဒီးလီၤတုၤလၢဟီၣ်ခိၣ်လီၤ, ကဲဘူးမးလၢသ့ၣ်တခိၣ်န့ၣ်ခံ ကဲဖိသ့ၣ်လံၤသ့ၣ်ဧၢ, အဝဲဒုးတမံၤဂ့ၤတမံၤဂ့ၤကဲ, သးကဘၣ်လဲၤလီၤကူးသ့ၣ်တခိၣ်န့ၣ်တဂၤလၢ်သ့, သးကမၢလၢနသုကူးဒုးစ့ၢ်တပျဲၤဘၣ်. အဝဲကၠီဒီးကွၢ်ဖဲန့ၣ်တဘ့ၣ်လဲၤလီၤန့ၣ် ပှၤတဝီဖိတဲအါ, ဒိၣ်ဖုသဝီသးပှၢ် ပဘၣ်လဲၤကူးယနၤက့ၤအသ့, အါ ဟဲလီၤတဂ့ၤ ဟဲလီၤတဂ့ၤ, အဝဲလဲၤလီၤတဂၤန့ၣ် လဲၤလီၤတဂၤ ပှၤတတဲဝဲသ့ၣ်တခိၣ်န့ၣ် ကဘၣ်တဖီၣ်ဟုညါက့ၤနၤ, သ့ၣ်သိဖဲန့ၣ်တခိၣ်န့ၣ်, တဘျီန့ၣ်ဒီး အဝဲလဲၤလီၤတုၤန့ၣ် ပှၤပာ်သ့ဒီးကွၢ်န့ၣ် ဆွံပၢ ဆွံပၢ ပၢ ပၢ ကူးဒီးကူး ကူးဒီးကူး ကူး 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 နကနၣ်တဘ့ၣ်အဖိနၤ, ပှၤ အဝဲကွၢ်ဒီး ဝဲဒီးကလီၤကၢ်လီၤနၤ ကလီၤဖဲလဲၣ်တပၤလဲၣ်နၤ ယၤဝဲတဘၣ်ဒံးဘၣ် ပှၤ နဝဲကူး ကူး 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 နကနၣ်တဘ့ၣ်အဖိနၤ ဘိ လၢလီၤကၢ်ဒ်န့ၣ် စီၤတဲဖိဒီးကူးဝံၤအကွၢ်န့ၣ် ဟဲက့ၤထီၣ်စံၣ်တဖိဝဲကစၢၢ်န့ၣ် ဟဲက့ၤထီၣ်စံၣ် စံၣ် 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 တဲ တဲ ကတၢၢ်ဒီးသ့ၣ်တခိၣ်န့ၣ် မ့ၢ်ကလီၤလၢမဲာ်ညါနဘျီဝဲလီၤ တၢ်ဟဲက့ၤဒ့ခံလၢလၢအိၣ်တပၤန့ၣ်နၤ ဝ့ၢ် ပှၤတဝီဖိကွၢ်လံအ့ဟ့နၤ လီၤတူၢ်လဲသ့ၣ်တခိၣ်ကၢ်လီၤတမံၤလီၤ. ဝဲသဝီသးပှၢ်စံၣ်မံချ့ သ့ၣ်ခိၣ်န့ၣ် ဟဲက့ၤလီၤစံၣ်ကၢ်ဒီးတဲတၢ်ကတၢၢ်ဒီးသ့ၣ်ခိၣ်န့ၣ် လီၤကၢ်ဟဲက့ၤဘၣ်ယါမးသဝီသးပှၢ်န့ၣ် ဘၣ်ထံၣ်န့ၣ် ဘှံးဖဲန့ၣ်ပြံန့ၣ် ဝ့ၢ်ပှၤဒူဖိသဝီဖိမဲာ်ကိၢ်နါကိၢ်လဲၤလီၤစံၣ်တဖိခံမးထံၣ်န့ၣ် နဟဲက့ၤလီၤပၢနကွၢ်ဖုလၢ ဝ့ၢ်ဒိၣ်ဖု ဝ့ၢ်ဖါတံၢ်သဝီသးပှၢ် ဝ့ၢ်တံၤထီၣ်ကီး ပှၤကိးဟူနီတဂၤလၢၤဘၣ်. ပှၤလဲၤတၢ်ဖှ့တခိၣ်န့ၣ် တၢ်တဲဝဲဖှ့ဖးဒိၣ်ညါက့နီၤ. တဘျီန့ၣ် အဝဲသ့ၣ်ခံခိၣ်န့ၣ်လီၤကြၢးဘၣ်ဝဲ တံၤထီၣ်ကီးတဘျီဃီန့ၣ် ပှၤဃုဒီးဃုပှၤတထံၣ်အစိၤလၢၤဘၣ် သ့ၣ်ဒီခိၣ်ဖှ့ဒီခိၣ် နထံၣ်လၢဝဲန့ၣ်ဒုး နဝံကၠီဒီးန့ၢ်ဝဲလဲၣ်. အဝဲပှၤဃုဒီးဃု ဃုဒီးဃု ကိးဒီးကိး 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 ပှၤတထံၣ်လၢၤဘၣ် အဝဲတကိးဆၢဒီးမးနၤ. တဘျီန့ၣ် တၢ်တဲဝဲမ့မ့ၢ်လၢတံၤထီၣ်ကီးန့ၣ် အဝဲလၢသ့ၣ်တီၢ် သ့ၣ်လီၤတီၢ် သ့ၣ်ကးလီၤဘၣ်တဘျီဃီန့ၣ်ဒုး အကစၢ်ဒုးပှၤတူၢ်ဘၣ်ဝဲ အဃဲဒုးတူၢ်ဘၣ် အဃဲဖးဒိၣ်ညါ. အဃိန့ၣ်ဒီးပှၤကစၢ်န့ၣ် မူဘၣ်ယၤသးတစဲးဖိနၤဧၢ သးပ့ၤနီၣ်ဘၣ်သးနၤဧၢ. တဘျီန့ၣ် ကိးဒီးကိး ကိး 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 ကိးတဘ့ၣ်အဃိန့ၣ် ပှၤတံၤထီၣ်ကီးန့ၣ် အဝဲလၢဟီၣ်ခိၣ်ပူၤန့ၣ် ဖျါထီၣ်က့ၤလီၤဖံဘၣ်ခိၣ်တစဲးလီၤ. အဝဲနီၣ်ဒီးသးကယီ ကယီ ကယီ ကယီလီၤ ဝ့ၢ်ကိးလံနၤနၤ ဟဲလၢ ဝဲကလုၢ်ဘံၣ်သရိလၢက့ၤနၤတဘျီန့ၣ်ဒုး ဝဲတဘျီန့ၣ် ပှၤဒုးလ့သဝီသးပှၢ် ကိး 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 ကနၣ် ကနၣ် ဝဲကနၣ်ဝဲတၢ်သီၣ်လုၢ်သ့ၣ်ခါလၢ်နၤ တဲတသ့လၢၤဘၣ် ပှၤပှၤတခွဲးလီၤထံၣ်န့ၣ် ပှၤပှၤမၤန့ၣ်ဒီးမ့ၢ်ဘီကဆူအသးတရ့အသ့ၣ်ညါဘၣ်. ပှၤခူၣ်နၤ ခူၣ်ဒီးခူၣ် ခူၣ်ဒီးခူၣ် ခူၣ် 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 နကနၣ်တဘံၣ်အဖိန့ၣ် ပှၤအၢၣ်ထီၣ်လံနၤ နပှၤပှၤကွၢ်ဝဲဖျါဖံဘၣ်တပၤနၤ ဝဲဖံဘၣ်တပၤဒီး ပှၤပှၤခူၣ်ဒီးယူခူၣ် ယူခူၣ်ခွဲး ခူၣ်ယူခူၣ်ခွဲး ပှၤခူၣ်ယူခူၣ် နကနၣ်တဘံၣ်အဖိန့ၣ်နၤ ပှၤထးဒီးကဲဟဲက့ၤထီၣ်ရီၣ်လီၤလၢဟီၣ်ခိၣ်ပူၤလီၤလၢသ့ၣ်ဖးလၢ်အါ သ့ၣ်တီဘၣ်လီၤပၢကဒၢဒီး ပှၤဒူဖိတဝီဖိထးဒီးပှၤကွၢ်ဒံးလံ သဝီသးပှၢ်ဂၤဘၣ်နီတမံၤလိာ် နသွံၣ်တတိၢ်မးတလီၤဆီဘၣ်ဝံၤ ပှၤလီၤကမၢကမၣ်မးနၤဧၢ ပှၤဖိဒံဖိသၣ်ဒိၣ်ဖုလံဒိၣ်ဖုပှၢ်ဖဲန့ၣ် နွံဂၤဃိးဂၤခွံဂၤ 10 ဖဲန့ၣ် ဆိကမိၣ်လၢသးပူၤလၢ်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  ပသဝီသးပှၢ်ဂၤတဂၤအံၤ ကလဲၤခီလဲၣ်နၤ, သ့ၣ်ဒုးနဲၣ်နဲၣ်ညါဒုးလီၤကၢ်ဘၣ်ပှၤဒုးတဲလၢသံတဂ့ၤ, နကိးပျုၤကိးဆှဲဟူလၢနၤ ပက့ၤဝဲလၢပၤရဒံစူၤဘျီခီန့ၣ်, လၢသဝီသးပှၢ်တဂၤဒီးသွံၣ်တတိၤမးတသွံၣ်လီၤဒုးအါ, ကနၣ်ပှၤဒုး တမ့ၢ်တၢ်ကလီကလးဘၣ်, ဒီးတၢ်တဲဝဲမ့ၢ်လၢတံၤထိၣ်ကီးန့ၣ် ပှၤမူပျံၤမူပျါနၤဧၢ, နတၢ်မ့ၢ်သးဒုးဘၣ်ဒုးဘၣ်နီတမံၤဘၣ်, တဘျီန့ၣ် ပှၤဒုးအီထံ ပှၤဝံၤကသုးအီၤ ပှၤစံၣ်အီၤလဲအီၤ မိၢ်မိၢ်နီၢ်နီၢ်နၤ ပှၤဝဲနီၢ်ဒီးသးကၢ်နၤလံဧါ, ကၢ်နၤလံတဘျီန့ၣ်, ကစၢ်ကွၢ်လီၤသ့ၣ်တခိၣ်ကါတီဘၣ်ဒီး ကစၢ်ပှ့ၤရၤမးမး, လၢ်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 , သ့ၣ်တခိၣ်ယကူၣ်နၤဒီး, တလိၣ်ဘၣ်, နလီၤကၢ်ဒီးယၤဒီး ယကဘှီတထံၣ်ဝဲ ကဲ ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ကု, ပှၤပာ်သူၣ်ဟဲကလၢၤသးဟဲကလၢၤဒီး ပှၤသူၣ်ခုသးခုနၤ, ပှၤကၢလံနၤ, ပှၤပာ်ကူၣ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 ်သ့ၣ်ဖဲန့ၣ်ခံခိၣ်န့ၣ် ပှၤဘှီဝဲသ့ၣ်မုၢ်ဃိးဝဲလဲၣ်ကၠီ ပှၤဖျးဒီးကွၢ်ဖျးအဲၣ်ဖျးအဲၣ်အဲၣ်ဖျးထီၣ် ပှၤဖျးတိပှၤတိပှၤပျၢ်လီၤသ့ၣ် တိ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 ဖျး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 , နကနၣ်ဖဲန့ၣ်တ့ၢ်တၢ်ပှဲၤနံၤပှဲၤသီလီၤသ့ၣ်ညါဘၣ် ကျ့ၣ် ဖှ့တခိၣ်သ့ၣ်ဖိတခိၣ် ပှၤက့ၤကၠီၣ်တုၤလၢတဝီပူၤ ကျ့ၣ်ပှၤလၢပှၤဒၢးဖးလၢ်ဒုး ဖှ့ထီၣ်မးတကတိၤတကတိၤတကတိၤ ဝ့ၢ်ဒၢးဖဲန့ၣ်အိၣ် အဖျၢၣ် 10 န့ၣ် တဲတသ့လၢၤဘၣ်, ဖှ့ဒုးကိးဂၤန့ၣ်, ဒီးသ့ၣ်ဖဲန့ၣ်ပှၤကနၣ်ဝဲန့ၣ်ဒုး ဒီးဝဲဒုးကတူၢ်ဃာ်ဃ့တဘျီညါ, ဟဲက့ၤအိၣ်ဒီးလံ, တံၤထိၣ်ကီးန့ၣ် ပှၤအဒံၣ်အဖိန့ၣ် အတၢ်တဲအီၤဂ့ၤ ပှၤဟူထီၣ်သါလီၤယံၤနၤဧၢ ပှၤတဲအီၤလံ, မ့ၢ်ပသဝီသးပှၢ်ဒုးတဲတဂ့ၤ, ထံၣ်လၢမဲာ်သၣ်ချံလီၤနၤဧၢ ဒိၣ်မုၢ်ပှၢ်ဒိၣ်ဖုပှၢ်ဧၢ, ဖှ့ဖးဒိၣ်လီၤကၢ်ဘၣ်ထံၣ်န့ၣ် ပှ့ၤ ကၢ်ဂဲၤလိာ် ဘၣ်ခူၣ်ထီၣ်က့ၤလၢဟီၣ်ခိၣ်လာ်နွံပျၢ်ဃိးပျၢ်ညါဒီး, သွံၣ်တတိၤမးတလီၤဆီန့ၣ်, ပှၤတနီၤတဲအါ သဝီသးပှၢ်တမ့ၢ်ပှၤကလီကလးပှၤအံၤ, လၢပှၤဖိသၣ်ခွါလၢညါခါပှၤမံအိၣ်တဖျၢၣ်က့ဒီး တဘျီန့ၣ်တံၤထိၣ်ကီးန့ၣ် ဝဲအိၣ်ဝဲလၢတဝီပူၤန့ၣ် တနံၤဝံၤတနံၤ, တသီဝံၤတနံၤဝံၤတနံၤ, တသီဝံၤတသီနၤ, ဟဲက့ၤအိၣ်ဝဲလၢနီၢ်ဖံးအမါအိၣ်ဝဲတၢ်သ့ၣ်န့ၣ် အိၣ်ဝဲတုၤမးလၢတၢ်စူၤလီၤန့ၣ်, ပှၤတုၤလၢတၢ်စူၤလီၤဘျီန့ၣ်န့ၣ် နတဲတသ့လၢၤဘၣ်နၤဧၢ, မ့ၢ်ဘၣ်ဃးလၢပှၤဒူဖိသဝီဖိဒီး ကဟးထီၣ်က့ၤလီၤ, ကဟးလၢတၢ်လီၢ်အယံၤဒီးဟးအါလၢၤဘၣ်, တၢ်မ့ၢ်သးအိၣ်တဘျီတခီၣ် ဘၣ်လဲၤလၢခုပူၤသံၣ်ပူၤ လဲၤကွၢ်က့ၤ, လဲၤကွၢ်က့ၤတၢ်ဒိးတၢ်လၣ်သ့ၣ် လဲၤကွၢ်က့ၤခုၣ်ထံၣ်နွဲၣ်ဘိ အိၣ်ဒၣ်ဘၣ်မၤဝဲကၢ်န့ၣ်, တဘျီန့ၣ်ဒီးတၢ်တဲဝဲလၢ တံၤထိၣ်ကီးအတဝီ, အပှၤတဝီဖိန့ၣ် ကလီၤလၢတဝီလၢ်ခီတပၤခီ, လၢတၢ်ခံးလီၤတပၤန့ၣ် အိၣ်ဒီးပှၤဒၢးဖဲန့ၣ်တဖျၢၣ်က့ ပှၤဒၢးဖဲန့ၣ်တဖျၢၣ်ဒီး အိၣ်ဒီးပှၤဟံၣ်ဖိဃီဖိတဒူၣ်က့နၤဧၢ, အဖိမုၣ်န့ၣ် ဖိမုၣ်ဖိခွါန့ၣ် အိၣ်ဝဲဒၣ်ခံဂၤလီၤနီၤ, အဝဲမုၢ်ဂၤဒီးဖါတံၢ်ခံဂၤန့ၣ် အညါဒုးတပှၢ်ထဲန့ၣ်ညါဒံးဘၣ်, မ့မ့ၢ်လၢအဝၤဂၤဒီးကဘၣ်ဖဲ 30 ဘျဲၣ်ဘျဲၣ်, မ့မ့ၢ်ဖဲအမါဒီးကဘၣ်ဖဲ 30, အသုသ့ၣ်န့ၣ် ပှၤအဖိန့ၣ်အိၣ်ဒံးဒၣ်ခံဂၤလီၤ, အဖိခွါအဒိၣ်တဂၤန့ၣ်ဒီးကဘၣ်ဖဲန့ၣ် 16 နံၣ်, အဖိမုၣ်တဂၤဒီးကဘၣ်ဖဲန့ၣ် 14 နံၣ် 15 နံၣ်ဖဲန့ၣ် ဒီးတၢ်တဲဝဲအသုသ့ၣ်ဒီဖိမိၢ်ဒီဖိပၢ်တကျါန့ၣ် မ့ၢ်ဟးထီၣ်ဟးလီၤန့ၣ် အါတက့ၢ်ဟးတပူၤဃီလီၤနၤဧၢ, တၢ်မ့ၢ်သးမ့မ့ၢ်လၢအပၢ်ဂၤန့ၣ် အကဲဝဲပှၤကညီလၢပှၤဃုအီၣ်ဃးအီၣ်တၢ်ဆူၣ်, အကဲဝဲပှၤကညီလၢပှၤဟးအီၣ်ပှၤမုာ်, မ့ၢ်ဟးဘျီဘျီန့ၣ် လီၤမၢ်မး ခံသီသၢသီ, ခံသီသၢသီနၤဧၢ, တဘျီနၤအိၣ် ပှၤအိၣ်တၢ်တနံၤတခီန့ၣ် ပှၤနၤ ပှၤတဝီဖိတဂၤန့ၣ် နၤလၢအမါတဂၤနၤ, အဝဲကွၢ်ဘၣ်ဒီးအဝၤန့ၣ် တၢ်ဟးနၤဧၢ, အဝၤန့ၣ်ဟးဒီးပှၤဝဲအိၣ်လၢဒၢးနၤခံတတုၤလီၤက့ၤဘၣ်, တၢ်တဲဝဲပှၤဘၣ်လၢတၢ်စူၤခါယါန့ၣ်ဒီးသုသ့ၣ်န့ၣ် အိၣ်လၢတၢ်လီၢ်ခံန့ၣ် တဲဝဲဒၣ် လၢတဝီလီၤလၢလၢ်တပၤန့ၣ် အတၢ်အိၣ်ဒီးပှၤတၢ်ပျီဖိဖဲန့ၣ်တဘ့ၣ်က့ၤ, တၢ်ပျီတဘ့ၣ်န့ၣ် တဘူးတယံၤတၢ်ဒၢးဘၣ်လီၤ, တၢ်အိၣ်ဖဲထံကျိဖိဖဲန့ၣ်တဘိနၤကပၤန့ၣ် ဒီးတဝီတဖျၢၣ်ဒီးထံကျိန့ၣ်လီၤဝဲခံဘိ အဒိၣ်တဘိ အဆံးတဘိလၢတဝီ နၢ်ပၤထံးတဘိဒီးတဝီခံလီၤတဘိ, အဃိန့ၣ်ဒီး ပှၤမုၢ်ဂၤန့ၣ် ဆိကမိၣ်တၢ်ယၤခီ ယၤခီတဲအါပှၤ အဝဲဖိဒံး တမံၤဂ့ၤတမံၤဂ့ၤဒီး ဘၣ်ဒီးပှၤမိၢ်ဒုးခဲမဟါဒုး မိၢ်ကလဲၤလံအီၤနီၤ ဒံးဖိညၣ်ဖိဒံး နမူခိၣ်စူၤလီၤစ့ပြ့ စ့ပြ့ယါ ပကလဲၤကွၢ်မ့ၢ်ညၣ်ဒိၣ်ခိၣ် ညၣ်လံၣ်ညၣ်တိၢ်ညၣ်တဲညၣ်ဂုၤညၣ်ထံညၣ်မုၢ်န့ၣ် ကဟဲထီၣ်အီၣ်ယၤ ပလဲၤလူၤအီၣ်တီၢ်ဖီကွၢ်ဒီးဒံးဖိစံးဖိန့ၣ် ကွဲဝဲအဖိမုၣ်ဖိခွါတၢ် ဖိမုၣ်ဖိခွါတၢ် တၢ်မုၣ်ကနီၤဖိသၣ်ခွါဒီးလိၣ်ဘီဘိဒီးတၢ်ဟးပိာ်အခံသ့န့ၣ် အဖိမုၣ်ဖိခွါတဲအီၤသ့ၣ်ညါနၤ မိၢ်တၢ်ပၢ်ဟး အဝဲဟးလီၤတၢ်တနံၤညါဒုးဆိကမိၣ်ဒုး ဘၣ်ခီဆူမဲာ်ညါတသီခံသီမးဟဲက့ၤလီၤအဃိန့ၣ်သ့ၣ်ညါ မ့ၢ်ဘၣ်လဲၤလဲၤ ပအိၣ်လၢဒၢးတမုာ်ဆံးဘၣ်နၤ မိၢ် ပှၤကတဲာ်ကတီၤဒီးဝဲဒၣ်အိၣ်ဆီကျီတဂၤတဖျၢၣ် တဘျီန့ၣ်နကနၣ်လၢ မုၢ်ဟါလီၤန့ၣ် ကွဲလီၤဝဲသးဒီဖိမိၢ်သၢဂၤဒီးကုတဂၤတဒုဒီးဃဲးဖိတဂၤတဘ့ၣ်န့ၣ် လဲၤလီၤဝဲန့ၣ် လဲၤလီၤ လဲၤလီၤဝဲတုၤတဘျီလီၤန့ၣ် ပှၤတၢ်စူၤခါန့ၣ် တၢ်တဲဝဲတၢ်တဟါန့ၣ်ဒုး တၢ်တစူၤဘၣ်နၤ ဘၣ်ဆၣ်နာ်က့ဒုး ဟီၣ်ခိၣ်ဒုးကၠီၣ်ကယၤပြါအံၤလီၤ သုသ့ၣ်န့ၣ် ပှၤမ့မ့ၢ်လၢမိၢ်န့ၣ် လဲၤကၠီၣ်ပလီၢ်ဝဲဒီးကၠီၣ်ကုတဘ့ၣ် တၢ်တဲဝဲကၠီၣ်ကုန့ၣ် ပှၤထ့ဝဲလၢလၢ်တခါက့ ဒ်သိးဒီးမူခိၣ်မ့ၢ်စူၤသုတဘၣ်ကၠီၣ်နၤ သုသ့ၣ်ဒီဖိမိၢ်သၢဂၤန့ၣ် ပှၤမၤဝဲလၢအခိၣ်လိၤဂၤဘ့ၣ်ဂၤဘ့ၣ်လီၤ ဒီးလဲၤ လဲၤဝဲတုၤတဘျီန့ၣ် နကနၣ်မုာ်ဟါလီၤန့ၣ် အသုသ့ၣ်ဒီဖိမုၣ်သၢဂၤန့ၣ် ပှၤထီၣ်ဃီၤဝဲထံကျိဖိဘၣ်န့ၣ်, မ့ၢ်လဲၤတီၢ်ဝဲဒံးဒံးဖိညၣ်ဖိ ညၣ်လံာ်ဖိညၣ်န့ၣ် ပှၤတီၢ်ဝဲန့ၣ်က့နၤ, ခံဘိသၢဘိ ထီၣ်ထီၣ်ထီၣ်တီၢ်ဝဲန့ၣ် ခံဘိသၢဘိ, ဃုအီၣ်ဒီးဆွဲၣ်ဖိတဒီးဖိ တၢ်လဲၤဝဲလၢမုၢ်ဟါလီၤလၢမုၢ်နၤခီကန့ၣ် ကဲဝဲဒၣ် ဆၣ်ဖိကီၢ်ဖိ ဒ်သိးလၢဒံးဖိညၣ်ဖိန့ၣ် ပီတဆှါဘၣ်နၤဧၢ ဟဲထီၣ်လၢ အဝဲ ထံကျါန့ၣ် ဟဲထီၣ်ဃုအီၣ်ဆၣ်ကန့ၣ်လီၤ. ဒ်သိးလၢမုၢ်ဆါခီန့ၣ် အဝဲအိၣ်လၢလၢၢ်ပူၤလ့ပူၤယဲန့ၣ်ဒံးဆှါမး, ပှၤဃုအီၣ်မ့ၢ်အါတဆှါလီၤ ဃုအီၣ်ဒီးအါတဆှါက့ဘၣ်. ပှၤဘျီန့ၣ် အသုသ့ၣ်န့ၣ် ပှၤဃုဒီးဃု ဃုဒီးဃု ပှၤတုၤလၢ 9 နၣ်ရံၣ် နၣ်ရံၣ် 10 လီၤဒ်န့ၣ် နလဲၤထီၣ်ဝဲတုၤမးလၢထံကွၢ်ခံနၤ, လဲၤထီၣ်တုၤလၢထံကွၢ်လီၤဒီးကဲဖိမုၣ်ဖိခွါ အဃိန့ၣ်ဒီး ပဟဲထီၣ်ဃုအီၣ်ဒီး န့ၣ်လံ, ပကက့ၤလီၤလၢပှၤကတီၢ်ထံးလၢပၢ် ပက့ၤဃုအီၣ်ဒီးဒံးဖိ, ပက့ၤကွၢ်ကွၢ်မ့ၢ်ဒံးမုၢ်ဒံးဘီဒံးထီကလီကလီမ့ၢ်အိၣ်ကသ့ၣ်ညါဘၣ်. အဖိခွါ ဖိမုၣ်ဖိခွါန့ၣ် ဟဲက့ၤဝဲလၢလီၢ်ခံန့ၣ် အဝဲဟဲက့ၤဝဲလၢမဲာ်ညါန့ၣ် ဟဲက့ၤဒီးအိၣ်ဆီကြီတဖျၢၣ်န့ၣ် ပှၤဖဲန့ၣ်ခါဒီး ဒၣ်မုၢ်ဒၣ်မံတအိၣ်ဘၣ် တၢ်တဲဝဲ မၤဝဲလၢၡိခံဒီးအိၣ်ဆီကြီလီၤ. အိၣ်ဆီကြီဒီးမ့ၢ်မၤဝဲကလဲၣ်ကလဲၣ်သ့ၣ်ညါက့ၤဘၣ်နၤ ဒိးဝဲလၢတၢ်ကံၣ်ညူၣ်ကံၣ်ညါတကၠိကၠိသ့ ဒီးၡိခံသ့ၣ်တဖၣ်န့ၣ် တဘျီန့ၣ်ဟဲက့ၤ ဟဲက့ၤလီၤနၤ ပှၤမုၢ်ဘၣ်ကံန့ၣ် ဟဲက့ၤလီၤတၢ်ပၢၤခိၣ်န့ၣ်တတီၤန့ၣ် ပှၤကွၢ်ဒံးဒ်အိၣ်က့နၤ အတၢ်ကိး ဘီ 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 အတၢ်ကိးန့ၣ် ဝဲဝဲလူၤဝဲတၢ်ဒံး အဝဲဒံးမုၢ်ဒံးဘီကျါန့ၣ် ပှၤကိးသီၣ်ဒိၣ်မးနၤဧၢ ဝဲလူၤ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 ကွၢ်ကွၢ်အါ တၢ်ဒံးဘ့ၣ် မၤတီၢ်ဝဲဒီးသ့ၣ်နီၣ်တီၢ်ပၢ်ရံး လဲၤထၢဝဲ ဝဲက့ၤလီၤက့ၤလီၤလီၤ ပှၤတၢ်န့ၣ် ဘူးကတုၤလၢအဒၢးခီၣ်ထံးလံနၤ အဒၢးကပၤ ဘူးကတုၤလၢအဒၢးနီၣ်တခွ့တခွီနၤ တၢ်မ့ၢ်သးမုၢ်ဘၣ်ကံတပဲာ်န့ၣ် အဝဲအမဲာ်န့ၣ်လဲၤကျ့ၤဘၣ်လၢ ပှၤကတီၢ်ထံးတပၤနၤ ပှၤကတီၢ်ထံးတပၤနၤ တၢ်အိၣ်ဒီးသ့ၣ်ဖူဖးဒိၣ်ဖဲန့ၣ်တဖုနၤဧၢ တဘျီန့ၣ် ပှၤဝဲထံၣ်လၢတၢ်သူသူတဒုနၤနၤ အဝဲထံၣ်လၢတၢ်သူသူတခါန့ၣ် ပှၤအိၣ်မးသူယုၢ်ကလါန့ၣ် တဘျီန့ၣ် မုၢ်ဘၣ်ကံဖုးလံနၤဧၢနၤ မုၢ်ဘၣ်ကံကွၢ်အ့အ့ လဲၤလဲၤဖိခွါဖိခွါ နဟဲကီးလံဟဲကီးလံ အဖိခွါလဲၤဃီကွၢ် အံၤမိၢ်တၢ်မနုၤဆ့ၣ်နီၤ ပသံသူယုၢ်ဖဲန့ၣ်ဒီဒုလဲၣ် မၤယါတၢ်တီအံၤမုၢ်ဆါခီဒီး ပဟဲက့ၤမ့ၢ် ဟဲဃုအီၣ်ဃာ်အထိၣ်ဖိလံၣ်ဖိန့ၣ် ပဟဲခးအီၤ ဟဲဒၢးထံဒၢးနိ ပတထံၣ်တၢ်သူသူဆ့ၣ်နီၤတဟါန့ၣ်ဒုးအါ ကွၢ်လီၤမဲာ်သၢဂၤတလိၣ်ညါဘၣ်နၤဧၢ တဘျီန့ၣ် ဘၣ်မနုၤလဲၣ်နၤ တၢ်မနုၤလဲၣ် ကွၢ် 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 တဘံယၤဖိနၤတဲတၢ်ကတၢၢ်ဒံးဒီး တၢ်တဒုန့ၣ်ဂၢၤထၢၣ်ဆၢဒီးမးဘျီ ဝ့ၢ်ဂၢၤဆၢဒီးန့ၣ် တၢ်တဲဝဲအၢတၢ်ပရဲတဒုဘၣ် တဘျီန့ၣ် ပှၤဝဲထံၣ်လၢပှၤဆိခံကွၢ်လီၤလီၤခံတဒ့ နပှၤဆိခံပှၤကညီ နၢဘၣ်ဝဲကၠိက့ တဘျီန့ၣ်ပှၤ တၢ်ပိာ်မုၣ်မုၢ်ဘၣ်ကံတဘိန့ၣ်ဖဲလဲၣ် ဖိခွါဧၢ တၢ် တၢ် က့ၤကံဟီ ဝါ တဘျီန့ၣ် တၢ်တဒုန့ၣ်ဟဲလူၤညါဒီး ဒိၣ်ဝ့ၢ်သ့သ့ၣ်ဒီဖိမိၢ်သၢဂၤန့ၣ် ဟဲက့ၤကံယါထူထူကံဒီးကံ ကံဒီးကံ ကံကံ ပှၤဟဲက့ၤကံန့ၣ် ဘူးတုၤအဒၢး အဒၢးကပၤလံနၤဧၢ မ့မ့ၢ်ကဒီးလၢအမိၢ်တဂၤန့ၣ် မ့ၢ်စံးဝဲဒၣ်န့ၣ် ပှၤလၢတၢ်ပျံၤတၢ်ဖုးဒီးတၢ်ဘၣ်ယွၤဖီကွၢ်သ့ၣ်ညါဘၣ် အခီၣ်တပျၢ်လီၤဃံၤအီကရၢ်ဒဲးမဲာ်အဘီ အဖိမုၣ်ဖိခွါန့ၣ် မိၢ်ဧၢ အဖိခွါခံတၢ်အဖိမုၣ်န့ၣ် စံၣ်ဖျိဖးယံာ်လၢမဲာ်ညါတစဲးဖိဒီး အတၢ်ကဟဲလူၤက့ၤအီၤ ဟဲလူၤတဂ့ၤ ဖိခွါက့ၤကံ က့ၤကံ က့ၤကံန့ၣ် ပှၤမ့မ့ၢ်လၢအမိၢ်အတၢ်ပှၤလီၤဃံၤဒဲးမဲာ်ဝဲဖဲန့ၣ်ဒၣ် လၢန့ၣ်တၢ်တဒုန့ၣ်ဟဲလူၤအီၤတုၤ တၢ်တဒုန့ၣ်လူၤအီၤတုၤဒီး ဖီၣ်ကရံးထီၣ်လၢအခီၣ်ဒဲးန့ၣ် ဝ့ၢ်လၢဖိခွါဧၢ က့ၤကံတဲဘၣ်သဝီသးပှၢ်န့ၣ် က့ၤ က့ၤ ဖိမုၣ်က့ၤကံန့ၣ် အတၢ်က့ၤကံက့ၤကံ ပှၤကွၢ်လီၤလီၤခံမ့မ့ၢ်လၢ တၢ်တဒုန့ၣ်န့ၣ် ပှၤသူယုၢ်မဲာ်သးချံဒီး ပှၤတပြဲဘၣ် တၢ်တဲဘၣ်အိၣ်ညါမးအဂီၢ်အုကလးန့ၣ် တဘျီန့ၣ်တုၤလၢဖီၣ်ဝဲမုၢ်ဘၣ်ကံတဘိန့ၣ် ကၠီဝဲဝံၤလီၤဒီး ပှၤဘီကၢ်ဝဲချီ ဘီဝဲကိးဝဲအီၣ်ဝဲဒီဒုန့ၣ် ပှၤတဘျီန့ၣ် ဖိမုၣ်ဖိခွါတထံၣ်ပှဲၤမဲာ်နၤ ပှၤလၢတၢ်ဟီၣ်တၢ်ယၢၤပူၤန့ၣ် နက့ၤကံဒီးက့ၤကံ က့ၤကံဒီးက့ၤကံ မ့ၢ်အကုအညၣ်ဃ့အဒီအသ့ၣ်ညါဘၣ်လီၤတဲာ်လဲၤကၠီ က့ၤကံလၢမုၢ်နၤခီန့ၣ် နပှၤတုၤလၢက့ၤလီၤတုၤလၢတဝီပူၤလီၤဒီး ပှၤဆိခံန့ၣ် ကပီၤလၢဒၢးလၢန့ၣ်ဖျၢၣ်လၢန့ၣ်ဖျၢၣ် ပှၤက့ၤလီၤတုၤကိးပာ်သူကိးပှၤလၢ မၤစၢၤက့ မၤစၢၤက့ ကိးဖျါဒီးကိးဖျါဝ့ၢ်ပှၤတဝီဖိကတၢၢ်လီၤလၢဖးဖီမုၢ်နကွၢ်မုၢ်န့ၣ် သဝီသးပှၢ်နာ်က့ဝ့ၢ် ကတၢၢ်ဒီးလံ တဘျီဘျီန့ၣ် ဝ့ၢ် ပှၤလဲၤလီၤတုၤလၢန့ၣ်လဲၣ် တံၤသဝီသးပှၢ်ဧၢ မၤစၢၤက့ သဝီသးပှၢ်ဟဲလီၤလၢ လီၤမတၤဂၤကိးပသူလီၤပတီၢ်ဂၤလီၤ ဟဲလီၤကွၢ်ထံၣ်လၢဖိသၣ်ခံဂၤန့ၣ် နဖျိလီၤတၢ်ဖိဒိၣ် မုၢ်အတံၤဒဲးသုကိးပသူလၢမုၢ်နၤခီဘၣ်လီၤ ဘၣ်တံၤ တၢ်တသ့လၢၤဘၣ် တၢ်ဖးဒိၣ်ဒုးဒၣ် အကၠီအံၤမိၢ်လံ တၢ်တသ့လၢၤဘၣ် သဝီသးပှၢ်တဲအီၤဒီးဖိဒိၣ် တၢ်ဖးဒိၣ်ဒုးမတၤဒုလီၤ နတဲတၢ်ဘၣ်နၢ်ပၢၢ်လဲၣ် တဲမ့ၢ်ရှဲ တဲမ့ၢ်ရှဲ တၢ်ဖးဒိၣ်သ့ၣ်ညါလၢၤဘၣ် တံၤ လဲၤလူၤအံၤမိၢ်မ့ၢ်ချ့မး ခံချ့ဖဲန့ၣ်လီၤ ဒီးလၢတၢ်ဟီၣ်တၢ်ယၢၤကွၢ်ဝဲလၢပှၤကူပှၤကၤပိာ်ဒီးအါ, ဘၣ်ဒီးတံၤထိၣ်ကီးဒီးသ့ၣ်ညါဝဲအါ, ဘၣ်ဒီးဖိသၣ်ခံဂၤဒီးတမ့ၢ်လၢဟဲတဲလံာ်တဲလီတဲဂဲၤတဲလိာ်ကွဲဒီးဘၣ် ကဘၣ်မ့ၢ်တၢ်ကဲထီၣ်သးတစိၢ်စိၢ် တဘျီန့ၣ်လဲၤ, ကဲကဲကဲ ပှၤမုၢ်ပှၤမၤပူၤမး လဲၤဖိဒိၣ် နသုခံဂၤန့ၣ် ဟဲထီၣ်အိၣ်ဘၣ်ကၠီလၢတံၤဒၢးပူၤ တဲကလဲၤလူၤဒံး, အဝဲတဘျီလၢတၢ်သီၣ်ဝ့လ့သီၣ်ဝါလၢကဲနီၤ, သဝီသးပှၢ်ပှၢ်ခီၣ်ထံးဖဲန့ၣ်ခံဂၤန့ၣ် ဟဲခီၣ်တုၤဒီး ကၠီဒီးကျိဒီးဝၣ်ဖျီဝ့ၢ်, ဒိၣ်မုၢ် တၢ်မနုၤကဲထီၣ်သးလီၤ နၢ်ဟူပှၤဟီၣ်ကိးပသူလီၤပတီၢ်သီ, ပှၤသ့ၣ်ညါက့ၤဘၣ်နၤ, တဘျီန့ၣ် ပှၤဝဲကၠီဒီးထၢၣ်တဖျၢၣ်ဒီး ဒီလၢကပၤတဘ့ၣ်, ဒီတဘ့ၣ်န့ၣ် တၢ်တဲဝဲတၢ်ဘၣ်တပျၢ်ညါက့ၤ ကၠီလီၤဝဲဝံၤကၠီဒီးကျိအဝဲထၢၣ်မီၤ, ဆိခံမတၤခံမၤဘၣ်, ကံၣ်လီၤထၢၣ်, ကံၣ်လီၤထၢၣ်ဒီးပှၤဝဲလဲၤဝဲလၢ မ့ၢ်ဝဲမုၢ်ဂၤတဂၤလၢဖိသၣ်ခံဂၤနၤဒၢးန့ၣ်, လဲၤလီၤလဲၤလီၤကံၣ်တၢ်လီၤဒုးကွၢ်ဒၢးဝဲတအိၣ်နီတဂၤဘၣ်, ပှၤပှၤတအိၣ်နီတဂၤလီၤဒုးပှၤကွၢ်ကွၢ်ဒီးအါ, ဖိသၣ်ဒုး တကဲထီၣ်ဘၣ်နၤ, မၤန့ၢ်ဝဲဆိခံဖဲန့ၣ်တဂၤတကုာ် မၤန့ၢ်ဝဲဆိခံဖဲန့ၣ် ပှၤသၢဂၤန့ၣ် မၤဝဲတဂၤတကုာ်တဂၤတကုာ်သးလီၤဒီး ပှၤဟးလ့ကွၢ်တၢ်အါ ပှၤစံၣ်ဟဲက့ၤကျဲခီၣ်လီၤဖဲန့ၣ် ပျီပှၤခီၣ်လီၤန့ၣ်, ပီဒီးပီဒီးတၢ် ပှၤမုၢ်ဂၤတဂၤန့ၣ် အဒၢးပူၤန့ၣ် အတၢ်အိၣ်ဒီးဆိခံယဲၢ်နၤ တၢ်တဲဝဲ, ပှၤပှၤလၢညါလၢပျၢၤယါ နက့ၤမၤဆိခံပာ်ဃာ်ဝဲဒ်သိးဒီးပိာ်ပိာ်မုၣ်က့ၤ, လၢအဃီတုၤခိၣ်န့ၣ်, ပှၤပှၤဟံးလီၤဒီးပှၤဒၢးပူၤန့ၣ် အိၣ်ခံဆွံလၢ ပှၤပှၤလဲၤလူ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 ၤ တုၤဖဲဒၢးကပၤန့ၣ် ကွၢ်ဒီးသံထီမံၤဧၢ, နဝ့ၢ်ပှၤခီၣ်လီၤပ့ၤပိာ်ဝဲအံၤဒီးဒိၣ်ဖု, မတၤဒုးခီၣ်လီၤခါလဲၣ်တၢ်ပြဲတၢ်နၤ ကဲ, ဒိၣ်ဖုလူၤမၤယံာ်မၤနီၢ်သးတသ့ဘၣ် ပှၤပှၤစံၣ်လူၤဝဲတၢ်ဖးဒိၣ်တဒုနၤ ခီၣ်လီၤန့ၣ် စံၣ်လူၤဒီးလူၤ, လူၤဒီးလူၤနၤ, ပှၤလူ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 ၤဝဲန့ၣ် မ့မ့ၢ်လၢတၢ်ဖးဒိၣ်တဒုန့ၣ် နဝဲအဝဲတၢ်တဲဝဲဒၣ်ဘၣ်ဒီးကဲဝဲတၢ်ဝံတၢ်နါလၢခူပူၤပှၢ်ပူၤတစိၤယၤသု, တၢ်န့ၣ်တမ့ၢ်ဝဲတၢ်အူတၢ်ပီအစိၤဘၣ်, တၢ်မ့ၢ်သးတၢ်ဝံတၢ်နါဒၣ်ဝဲကျိာ်လီၤ. ဝဲတံၤထိၣ်ကီးဒီးပှၤခံဂၤန့ၣ်ဒီး အပှၤခံဂၤန့ၣ်ခီဒီး မိၢ်ဆိဖးဒိၣ်ညါက့ၤ, အီၣ်ခူအီၣ်ပှၤနၢၤခူနၢၤပှၤ, တၢ်အူတၢ်ပီဒ်တကျၢၤဘၣ်, ဘၣ်ဆၣ်နာ်က့ အီၣ်ခူအီၣ်ပှၤနၢၤခူနၢၤပှၤဒီးလူၤလီၤ. ပှၤလူၤပိာ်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 ဝဲတၢ်က့ၤထိလီၤဝဲခိၣ်လၢပှၤဂၤတဘ့ၣ်အပူၤ, နတၢ်တဲဝဲပှၤလဲၤလီၤဝဲတုၤလီၤဒီးကွၢ်ဝဲအၢ တၢ်ခီၣ်လီၤဂၤလဲၤအိၣ်ဖဲလဲၣ်နၤ, ကွၢ်ဝဲအ့ၣ်နၤ, တၢ်ခီၣ်လီၤတကျါတၢ်လီၤမၢ်ညါက့ၤနၤ, ကွၢ်ကွၢ်ကွၢ်အါ ဖျါထီၣ်ဒ်လၢန့ၣ်တဆူ ကွၢ်ကွၢ်ဖျါထီၣ်တဆူနၤ ပိာ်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 ဝဲအါ, ကနၣ်ကွၢ်ဝဲပှၢ် တုၤလီၤလၢပှၢ်တဘ့ၣ်ပူၤဒီး ပှၢ်တဘ့ၣ်ဒီး ယံၤဒီးပတဝီဒီးယံၤဖးယံၤညါမုၢ်နၤ, တံၤထိၣ်ကီးန့ၣ် ကနၣ်ဝဲဃဲဃဲ, ပှၤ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  ဒီးတၢ်တဒုမ့ၢ်တၢ်မနုၤဒီးလဲၣ်နၤလၢ်လၢ်လၢ် မိၢ်သးထံၣ်မးသးလၢမိၢ်ပှၢ်နၤ, တဘျီလဲၤတလဲၤ, လဲၤတလဲၤဖဲန့ၣ် နကနၣ်တဘ့ၣ်အဖိလီၤနၤ, လၢအဝဲတံၤထိၣ်ကီးအဒိၣ်ဖုနီၤ သုသ့ၣ်န့ၣ်ဟးဝဲန့ၣ် ဖှဲလီၤဝဲသးဖဲန့ၣ်သၢဂၤန့ၣ် ဂၤပူၤဂၤပူၤလီၤ. တၢ်မ့ၢ်သးသုသ့ၣ်န့ၣ် မ့ၢ်ကိးကၠိလိာ်သးဟူလီၤ. ဆိခံန့ၣ်ကွၢ်လိာ်သးဖျါလီၤ. ကျိဒ်လၢစုဒ်လၢယလီၤ. လၢစုစ့ၢ်တဂၤတၢ်ကိး ဝဲဒိၣ်ဖု, ဝဲဒိၣ်ဖု လဲၤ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  မ့ၢ်ကျ့မ့ၢ်ကျ့ ဝဲ တံၤထိၣ်ကီးလဲၤဃီဆံညါ ဖုဖျါဖုဖျါဖုဖျါ ပှၤဆိခံတလီၤပံာ်ဘၣ် တၢ်တဲဝဲ လဲၤဃီဆံတုၤလဲၤဒိၣ်ဖု ဘၣ်လီၤ. ဖုတလးဒိၣ်ဖု သးဆိကမိၣ်တၢ်တဒုဒု ကၠီသူမတု ကၠီဝါမတုတသ့ၣ်ညါဘၣ်. ဘၣ်ဆၣ်နာ်က့လၢသးတၢ်ဆိကမိၣ်အသိးဒုပှၤ ကွၢ်လၢတၢ်ခီၣ်လီၤတၢ်မိၢ်မှံဒီးသ့ၣ်ကပၤတခါဒု တၢ်တဒုကဘၣ်က့ၤထီၣ်သ့ၣ်နၤဧၢ. ဒီးတဲဝဲတိဝဲသ့ၣ်တခိၣ်န့ၣ်ဒု ဘု ချၢၣ်ဖးဒိၣ်န့ၣ် တပြဲဘၣ်ဘူၣ်နဲသိးဆီ အဝဲဃီသူဃီဂီၤနၤဧၢ. ဒီးသ့ၣ်တခိၣ်ဒုဒိၣ်အတဒိၣ်န့ၣ် အသုသ့ၣ်သၢဂၤန့ၣ် ဖီၣ်ဟုတဝါလိာ် ကွၢ်ဝဲလၢအပိာ်ဒီးအကဘၣ်လၢပှၤယဲၢ်ဂၤဃု မ့ၢ်ဖီၣ်ဟုတဝါနၤ အဲၣ်ဒိၣ်ဖု သ့ၣ်တခိၣ်ဒိၣ်တၢ်လီၤ ဒၣ်မံဒိၣ်ဒုထိထီၣ်သ့ဝဲလဲၣ်နၤ. ကွၢ်ထီၣ်ဝဲအခံန့ၣ် ကွၢ်ထီၣ်ဝဲအခံဒု ပှၤအိၣ်မးခံယုၢ် လၢပှ့ၢ်အဒ့အတြၢ်အါနၤဧၢ. တဘျီန့ၣ်တံၤထိၣ်ကီးဒု ပှၤကွၢ်ဝဲလၢတၢ်ခီၣ်လီၤအပိာ်ဒု ပှၤတဲဝဲလဲၣ်ဒိၣ်ဖု နသုခံဂၤအံၤဖဲလဲၣ်နၤ. နသုဆိကမိၣ်စၢ်ကွၢ်တၢ်လၢတၢ်ခီၣ်လီၤခါဒု ပှၤဒိၣ်ဒုဒိၣ်န့ၣ် ပခီၣ်လီၤဆၢလီၤနၤ ဘၣ်ဆၣ်နာ်က့အခီၣ်မုၢ်န့ၣ်အိၣ်လွံၢ်ဘိနၤ. မတၤဒုအမျိုးလဲၣ် နသုဆိကမိၣ်ကွၢ်ဒံး ဆၣ်ဖိကီၢ်ဖိအခီၣ်လီၤလွံၢ်ဘိဒုတထံၣ်ဘၣ်နီတဘျီဘၣ်နၤ. တဘျီန့ၣ်ပှၤမိၢ်ဆိဖဲန့ၣ်ခံဂၤန့ၣ် ကွၢ်တၢ်ယၤခီ ယၤခီယၤခီအါဒိၣ်ဖု သးဆိကမိၣ်လၢသးတဂၤတၢ်ထံၣ်ဒုနီၤ မ့မ့ၢ်လၢသးဒုဟးလၢခူပူၤပှၢ်ပူၤဒု သးလဲၤခီဖျိဘၣ်တၢ်က့ၤ အဃိန့ၣ်သးဆိကမိၣ်တၢ်ခီၣ်လီၤဝဲဒုကွၢ်လၢအပိာ်ဒုကဘၣ်မ့ၢ်ဒ်သိးလၢတၢ်ဝံတၢ်နါ လၢတဲပြဲၢ်ပီတဃာ် ကဘၣ်မ့ၢ်လၢတၢ်ဝံတၢ်နါလၢအိၣ်လၢခူယီၢ်ပူၤပှၢ်ယီၢ်ပူၤ မ့တမ့ၢ်ဘၣ်ဟးဖျိးဟဲဖျိးဟဲတိဖျိးယါန့ၣ်ဒုသးတသ့ၣ်ညါဘၣ်. သးကွၢ်လၢအခီၣ်လီၤဒု ကဘၣ်မ့ၢ်လၢန့ၣ်လီၤ မ့မ့ၢ်လၢဆၣ်ဖိကီၢ်ဖိဒုတအိၣ်ဘၣ်နၤ သ့ၣ်ညါဘၣ်နၤ ဘၣ်မၤယၤလီၤဒိၣ်ဖု မၤကလဲၣ်မၤကလီၤသ့ၣ်ညါနၤ ခီၣ်တုၤလၢမုၢ်ဝါနၤ ဝါလီၤဒုတံၤထိၣ်ကီးန့ၣ်ကွၢ်တၢ်ယၤခီယၤခီအါ လၢခီၣ်လၢမုၢ်ဝါဒုသ့ဘၣ်နၤ ပှၤလီၤဘှံးလီၤ ကဲ ဒိၣ်ဖု သးကထီၣ်ဒံးနၤ သ့ၣ်တခိၣ်အံၤဆံဃဲလၢနၤ သးကထီၣ်လၢသးဒံးကဲ တမံၤဂ့ၤတမံၤဂ့ၤ နသုအိၣ်ခိးသးလၢသ့ၣ်ခီၣ်ထံးနီၤ, က့ၤတဂ့ၤအီၤ, က့ၤတၢ်ဟုၣ်သးတဂ့ၤအီၤ, မ့ၢ်သုက့ၤတၢ်ဟုၣ်သးဒီးသးပှီၤနသု. တဘျီန့ၣ်တံၤထိၣ်ခိးန့ၣ် ပှၤအဝဲတကျၢၤတၢ်အူတၢ်ပီဘၣ်ဒီး ကစၢ်ဒုးတၢ်တၢ်ဂ့ၢ်တၢ်ဝါအိၣ်သ့ၣ်ညါလီၤသးယဲၢ်. တဘျီန့ၣ် အဝဲပာ်လီၤဝဲအကျိအဝၤထၢၣ်အမိၢ်လံ. ပာ်လီၤဝဲအကျိအဝၤထၢၣ်အမိၢ်ဝံၤန့ၣ် အကပၤန့ၣ်ဒီတဘ့ၣ်လီၤ. ဒီတဘ့ၣ်န့ၣ် ကဲဃံးဒၣ်ဝဲလၢဃံးဃံးထဲကိန့ၣ် ကရံးလီၤဝဲလၢကံၢ်ကါတံၢ်ပြံးဝဲလၢလီၢ်ခံမၤမၤန့ၣ် ထီၣ်တဖိဝဲသ့ၣ်ခိၣ်န့ၣ်, ထီၣ်ဝဲဒၣ်က့ဒုးသ့ၣ်တခိၣ်န့ၣ် ပျံၤမုၢ်ဆှီဘိက့, ထီၣ်ပူၤ ထီၣ်တပူၤ ထီၣ်ဒီးထီၣ်, ထီၣ်ဒီးထီၣ်ထီၣ်ထီၣ် တကိးခံဂၤန့ၣ် ကွၢ်ဒီးခံကဒၢလီၤမးနၤ, ဝဲထီၣ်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 န့ၣ် သ့ၣ်တခိၣ်န့ၣ် တၢ်တဲဝဲပှၢ်အကျိၤဒိၣ်ဒ့ဒိၣ်က့, ထီၣ်တပှၢ်တၢၢ်ဝဲန့ၣ် တၢ်တဲဝဲပှၢ်တံာ်တၢ်ဒီနၣ်ရံၣ်ညါက့နၤဧၢ, တဘျီန့ၣ် ပှၢ်ထီၣ်ဝဲတုၤလၢဖးဖီန့ၣ် အဝဲထီၣ်တုၤလၢဖးဖီလီၤဒုး ကွၢ်ဒီးဒုးပှၢ်, အနၤလၢ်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  မ့ၢ်သ့ၣ်တခိၣ်ဒုးဒိၣ်တၢ်ဒုးဒိၣ်တၢ်မုၢ်နီၢ် ထီတၢ်ဒီးထီတၢ်မုၢ်နီၢ်က့, သ့ၣ်ခံဒုးကွၢ်တၢ်ဖျါနီတမံၤလိၣ်, အိၣ်မးသူယုၢ်လၢ်, ဒီးအဝဲကွၢ် ကွၢ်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  ကွၢ်ဝ့ၤကွၢ်ဝီၤတၢ်တဘ့ၣ်အဖိနၤ အမဲာ်ချံန့ၣ်လဲၤကျံးဘၣ်လၢသ့ၣ်ကၠီလၢထါထါန့ၣ် ကွၢ်ဝဲပှၢ်တၢ်ကပီၤမးခံတအိၣ်ဂီၤအုဂၤန့ၣ် အဝဲကွၢ်ဝဲအ့ၣ်အ့ၣ်, တၢ်ကပီၤလၢန့ၣ်ခံတအိၣ်ဂီၤအုကလးဒုး, နါကိၢ်လံဒုးမ့ၢ်ဝဲလဲၣ်နၤ, နါကိၢ်လံဒုးတမ့ၢ်ဘၣ်နၤ, နါကိၢ်လံဒုးတကပီၤဂီၤဘၣ်, အဝဲကွၢ်လၢ်လၢ်လၢ် လီၤဂာ်လၢတၢ်မဲာ်သၣ်ချံကပီၤအုဂီၤအုကလးလဲၣ်, တၢ်ပျံၤတၢ်ဘၣ်တံၤထိၣ်ကီးန့ၣ်, တဘျီန့ၣ် နကနၣ်ဝဲဖီၣ်ဖးလီၤဝဲဒီလၣ်ကပၤန့ၣ် ဖီၣ်ဖးလီၤဝဲဒီလၣ်ကပၤ ကနၣ်လံဝဲဒုးထုးထီၣ်ညီလံ, ထီၣ်ဝဲတီန့ၣ်, တီန့ၣ်ပှၢ်ထီၣ်တဖိ ထီၣ်တဖိပှၢ်ဘူးထီၣ်, ဘူးထီၣ်န့ၣ် နကနၣ်ပှၢ်သ့ၣ်ခိၣ်န့ၣ်ဟူလီၤလံနၤဧၢ, သ့ၣ်ခိၣ်န့ၣ်ဟူဒီးဝဲလဲၣ် သ့ၣ်တခိၣ်နၤလၢ်န့ၣ်လီၤဆူညါမး ပြဲ ပြဲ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 ဒၣ်, တဘျီန့ၣ်တံၤထိၣ်ကီးန့ၣ် အိၣ်ပတုာ်ကနၣ်ထံဝဲအါ, တၢ်မဲာ်သၣ်ချံတၢ်ကပီၤဂီၤဂီၤခံဒိၣ်န့ၣ် အတၢ်ကွၢ်လီၤမးန့ၣ် ပှၢ်သံယုၢ်လၢ်နၤတၢ်ဖျါဆံးကျဲ, ကျဲအါ, တံၤထိၣ်ကီးဒုးသ့ၣ်ညါဝဲလံ မ့ၢ်ပှၤဝဲအံၤဒုး ကဘၣ်မ့ၢ်ဝဲလီၤ ဟ့, နမၤယပှၤဒူဖိတဝီဖိဒီး ယကဘီနၤထံၣ်, တဘျီန့ၣ်ဝဲထီၣ်ဒၣ်ဝဲဒီလၣ်ကပၤန့ၣ်ဆှ့ ထီၣ်ဒၣ်ဝဲဒုးပှၢ် ကၠီၤဃာ်ဝဲဒီးဟဲထီၣ်တဖုသ့ၣ်န့ၣ်, ထီၣ်ဒီးထီၣ် ထီၣ်ထီၣ်ထီၣ် နကနၣ်တဘံယၤဖိလီၤနၤ, တၢ်တဒုန့ၣ်ဟူဒီးမး, ဘိဒ်န့ၣ်, နသ့ၣ်ဒ့လီၤကၢ်ဝါဒ့လီၤကၢ်တဲတသ့လၢၤဘၣ်, တံၤထိၣ်ကီးဒုးကိးပာ်သူမးလၢကလုၢ်ဖးဒိၣ်န့ၣ် ဟ့, မတၤတဂၤဒုးလဲၣ်နၤဟါ, ပျးဒီးကစၢ်ဒ်နၤ, ကိးတၢ်ကတၢၢ်ဒ်နၤ, တၢ်တဒုန့ၣ်ညိလီၤပဂီၤမး, ဘိ, ဝ့ၢ်တံၤထိၣ်ကီးဘၣ်မးဖဲန့ၣ်ဖီအူ လီၤတဲာ်မးလၢလီၢ်ခံန့ၣ် ဖီၣ်ကသ့ၣ်ဒ့ပီချုးနၤ, အတံၤထိၣ်ကီးကးနီတမံၤလၢ်လိၤ အ့ အ့ တၢ်မနုၤတဒုလဲၣ်နၤ တၢ်က့ၤတီၢ်ဖိထီၣ်တဘျီန့ၣ် ပှၢ်တၢ်ဟဲလီၤန့ၣ် ပှၢ်ကပီၤလီၤနၤဧၢ, တံၤထိၣ်ကီးန့ၣ်ဆူဒၣ်ဒၣ်ဒီးန့ၣ် ဆွ့ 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 တံၤထိၣ်ကီးဆူဒီးဆူ ဆူဒီးဆူ ပှၢ်လၢန့ၣ်တဒုအိၣ်လၢသ့ၣ်ခံပှီၤလီၤ ပှၤညါလၢခံညါသးပှီၤဝဲတဘူၣ်လၢၤဒီး, ပှၢ်တၢ်ဒီခါတၢ်ဘၣ်တဆါယံၤနၤဧၢ, ပျံၤဝဲက့ၤနၤ တဘျီဘျီန့ၣ် ပှၢ်တၢ်ဖးဒိၣ်တဒုန့ၣ် ပှ့ၤသူၣ်ဂဲၤဖးခုဒီး မ့မ့ၢ်လၢသ့ၣ် ပှၤလၢသ့ၣ်ခီၣ်ထံးခံဂၤန့ၣ်ဒီး ဝ့ၢ်အိၣ်ဝဲတဘူၣ်လၢၤဘၣ်နၤဧၢ, သုသ့ၣ်န့ၣ်ဂုၤသးလၢတၢ်ကပၤနၤ, သ့ၣ်ဒ့လီၤတဲာ်ဝးဒ့လီၤတဲာ်လီၤကၢ်ဘၣ်ဒ်မၤဝဲပ့ၤဝဲလဲၣ်, သုသ့ၣ်န့ၣ်ကွၢ်တၢ်လၢသ့ၣ်ခံန့ၣ် ဝ့ၢ် တၢ်သူယုၢ်ဒုးကွၢ်ဖျါဝဲလဲၣ်, အိၣ်ဝဲလၢတၢ်ကပၤန့ၣ် ဝဲလၢတၢ်ကပၤဒုးကၠီကၠိဖးယံၤညါ မ့မ့ၢ်လၢ အဝဲတံၤထိၣ်ကီးန့ၣ် ပှၤဒၣ်ဒီတဘ့ၣ်န့ၣ် ပှၤမ့ၢ်ပှီၤလၢနၤဝဲဆဲးဒီး ပှၤပှီၤလၢဆဲးဒီးဒ်ကၠီသူမတၤကၠီဝါမတၤတသ့ၣ်ညါဘၣ်, ဘၣ်ဆၣ်နာ်က့သ့ၣ်ညါဝဲတၢ်တဒုဒ်အနီၢ်ဒိၣ် ဝဲမဲာ်သၣ်ချံက့တိၣ်န့ၣ် ဂီၤအုကလးန့ၣ် တပီၤဒီးတပီၤ တပျ့ၤဒီးတပျ့ၤ နကနၣ်တဘ့ၣ်အဖိလီၤနၤ, အဝဲဒဲဝ့ၤဒဲဝီၤဒဲဝ့ၤဒဲဝီၤလီၤ ပှၤတံၤထိၣ်ကီးန့ၣ် အဒီန့ၣ်ဖျီက့ၤနၤ, အဝဲဆ့ဆိဝဲလီၤဒ်တံၤထိၣ်ကီးအဖျီန့ၣ် အဒီန့ၣ်ဖျီက့ၤလီၤန့ၣ် အိၣ်တ့ၢ်ထံထိၣ်ကီးတဂၤနၤ, ဝ့ၢ်တဘျီန့ၣ် နသရၣ်ပှီၤကၠီတံၢ်ဝဲထံထိၣ်ကီးန့ၣ် ဆီ ပှၤကၠီတံၢ်ဝဲထံထိၣ်ကီးန့ၣ် နဘံၣ်ညါဝဲ ဘံၣ်ဝဲဒ်လၢကဒၢနၤ ဘံၣ်ဒီးဘံၣ် ဘံၣ်ဒီးဘံၣ်နၤ, ဘၣ်ဝဲဘံၣ်ဝဲတံၤထိၣ်ကီးန့ၣ် တၢ်တဲဝဲဘံၣ်ဝဲတသံဘၣ်စ့နၤ ဘံၣ်ဝဲတဘျီန့ၣ် ပှၤဝဲဖီၣ်ဝဲခိၣ်သးခံန့ၣ် ဝဲယူၤဝဲနၤ, ဒွးဝဲကဘီကၢ်ချံကယူၤတဲာ်ဝဲခိၣ်သးခံ ကအီၣ်ဝဲဒ်အတၢ်မိၢ်ပှၢ်ဒိၣ်ဝဲ, ပှၤဝဲယူၤဝဲယူၤဝဲတန့ၢ်ဘၣ် ဘီဒီးဘီတန့ၢ်ဘၣ် ဝ့ၢ်ဝ့ၢ်တဘျီန့ၣ် ပုၢ်ဖျ့ဝဲတံၤထိၣ်ကီးဒီးသ့ၣ်ကမၤနၤ ဖူဖါဖူဖါဖူဖူ ဝ့ၢ်တံၤထိၣ်ကီးတကးလိာ် တဘျီန့ၣ် ပှၤဝဲဒ့မၤဒီးတံၤထိၣ်ကီးန့ၣ် ဒ့ဆူၣ်ဒီး ဒ့မၤဒီးတံၤထိၣ်ကီးန့ၣ် ဒ့ဆူၣ်ဒီး ပှၤပုၢ်ဖျ့ဝ့ၤဝီၤတံၤထိၣ်ကီးတဘျီဖိနၤ, ပှၤတဘျီန့ၣ်တံၤထိၣ်ကီးန့ၣ် ကသံထီလံနၤ, ပှၤကသံထီကသံဂဲၤထၢၣ်တၢ်ဝဲ ပှၤပဘၣ်တိဘၣ်တဲအီၤအါတလၢလီၤဒီး ကသံတဒုန့ၣ်အတၢ်ဂဲၤထၢၣ်က့ၤလီၤ. တဘျီန့ၣ်တုၤလၢတံၤထိၣ်ကီးကသံထီဒ်န့ၣ် နမဲာ်သၣ်ချံပူၤဒုးပှၤတဲတသ့လၢၤဘၣ်. အိၣ်ညါမးဂီၤအု ကလးနၤ မ့မ့ၢ်လါလိၤန့ၣ် ပှ့ၢ်ကသွံထီၣ်ယါမျး မျး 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 မျးန့ၣ်, ဒ်သိးဒီးမ့ၣ်အူခုၣ်ပှၤချီထံချီမ့ၣ်အူခုၣ်ထီၣ်ပိာ်န့ၣ်, တဘျီန့ၣ်ဒီး အလိၤန့ၣ်ပှၤ နတဲတသ့လၢၤဘၣ်, ပှ့ၢ်ကလၢာ်လီၤယါမးမျး မျး မျး ကလၢာ်ဒီးဒ်သိးဒီးပှၤသးပှၤစုလၢမ့ၣ်အူပှၤထံးန့ၣ် ပှၤကိၢ်ထီၣ်ကိၢ်လီၤလီၤဒီးပှၤ, တၢ်တဲဝဲကိၢ်ဂၤတကိၢ်ဂၤန့ၣ် တုၤလၢတၢ်တဒုန့ၣ် ဖီၣ်အီၤတဘူၣ်ကကြီလၢၤဘၣ်နီၤ, တၢ်ပှ့ၤပြးယါမးဖီ, တဘျီန့ၣ် နတံထိၣ်ကီးန့ၣ် ပှၤတုၤလၢကသံၣ်ထီၣ်ပှဲၤထီၣ်လံ ပှဲၤထီၣ်ဒ်န့ၣ်, တံထိၣ်ကီးဖီၣ်ယါမးပှၤတဂၤန့ၣ် စုတၢ်တဖးဒိၣ်ဒုန့ၣ် စုနၢဖဲန့ၣ်တဘိဒီးတဘိန့ၣ် တံထိၣ်ကီးဘီၣ်ယါချါ, ကၢ်ပြးယါတဘျီန့ၣ် ကစၢ်ကီးမး ကိးပသူနၤ, တံထိၣ်ကီးဒုးအ့ ဟ့နၤ နကတဘၢဘၢညါနၤ ဟ့, တံထိၣ်ကီးကိးဃါ တံထိၣ်ကီးဘီၣ်ယါစုနၢယဲၢ်ဘိ, အစုနၢယဲၢ်ဘိဝဲလဲၣ် တၢ်တဲဝဲ အစုနၢဖဲန့ၣ်သၢဘိလွံၢ်ဘိန့ၣ်, ဘီၣ်ဖဲန့ၣ်ကၢ်ချီပှ့ၢ်တၢ်တနုန့ၣ် ကိးပသူသူၣ်ဂဲၤန့ၣ် ပှ့ၢ် တၢ်ပလုာ်ဝဲတံထိၣ်ကီးန့ၣ်, အတၢ်တဒုန့ၣ် တၢ်တဲဝဲပှၤပိာ်န့ၣ် ကမၤသးယါသိးဒီး တဲပြဲၢ်ဖိတဃာ်လၢပကတဲလဲၣ် အထီၣ်လၢသ့ၣ်ခံဖီၣ်တၢ်ကျၢၤတကျါန့ၣ်သ့နီၤ, ပှၤတဘျီန့ၣ် တံထိၣ်ကီးန့ၣ် နဝဲတၢ်မ့ၢ်ဖီၣ်လၢအစုဝဲတခီန့ၣ် တံထိၣ်ကီးဘီကၢ်စုမုၢ်ကိးဘိဒဲးဝံၤလီၤ, ဝဲတံထိၣ်ကီးန့ၣ်က့ တပျ့ၤတပျ့ၤတပျ့ၤ နကနၣ်တၢ်ဒုန့ၣ် တၢ်နီၢ်ဒိၣ်ဝဲနၤ, တဘျီန့ၣ် ခ့ခိၣ်လိာ်သးဖဲန့ၣ်တဘျီဖိနၤ စီၤတ့ဖိန့ၣ်လီၤတဲာ်ယါလၢသ့ၣ်ခီၣ်ထံးန့ၣ် အဂီၢ်ဖးအူ, လၢလီၤတဲာ်လၢသ့ၣ်ခီၣ်ထံးန့ၣ် တံထိၣ်ကီးန့ၣ် အဝဲအိၣ်လၢသ့ၣ်ခံနၤ, တံထိၣ်ကီးန့ၣ် အဝဲအိၣ်လၢသ့ၣ်ခံန့ၣ် ပှၤတၢ်တဒုန့ၣ် လီၤတဲာ်လိာ်ဖဲန့ၣ် အဝဲညိလီၤယါ အိၣ်ဘၣ်အိၣ်န့ၣ် ဝ့ၢ် ဟီၣ်ခိၣ်ခုၣ်လံလူယၤ, တဘျီန့ၣ် တုၤလၢန့ၣ်လီၤဝဲလၢမ့ၣ်အူဘၣ်ကွဲးအမတၤကွဲးလၢသ့ၣ်ညါဘၣ် တဲတသ့လၢၤဘၣ် တၢ်တဒုန့ၣ် ဘှ့ၣ်ပြံ, ဘှ့ၣ်ပြံလီၤဒီး ပှၤတံထိၣ်ကီးန့ၣ် အဝဲသူၣ်ဂဲၤလံနၤ ကသံၣ်ထီၣ်ဝဲ ကသံၣ်ထီၣ်ဒီး ပှၤထဲသးတန့ၢ်ဒံးဘၣ် နတၢ်တၢ်ထီၣ်န့ၣ်အဆူၣ်တလၢနၤ, အဝဲသူၣ်ဂဲၤန့ၣ် ပှ့ၢ်ယူတပျုာ်တပျီယါမး တၢ်တဒုန့ၣ် တဲတသ့လၢၤဘၣ် မ့ၢ်အစုဒ့အခီၣ်ဒ့အဝ့ၢ်ဘီၣ်ဝဲဖဲန့ၣ် ကၢ်ခံကဒါသၢကဒါ သူၣ်ဂဲၤဖဲန့ၣ်တဘျီဝဲလီၤဒီးဘှ့ၣ် တုၤလၢဘှ့ၣ်လီၤဒီး ပှၤပှၤတဝီဖိခံဂၤန့ၣ် ခံဂၤန့ၣ်ဟဲဃီၤနၤ, မိၤဆိခံဂၤန့ၣ် ဟဲဃီၤဟဲဃီၤကွၢ်သံထီၣ်မံဧၢ, နဒၢးဆိခံန့ၣ် ကွၢ်တၢ်ကပီၤတၢ်တဒုတၢ်ဘှ့ၣ်အဆူၣ်တဘိတဘိဘၣ်တပျၢ်န့ၣ်, တံထိၣ်ကီးအိၣ်လၢသ့ၣ်ဖးဒိၣ်ခီၣ်ထံးန့ၣ် ဆ့ၣ်နီၤသးတဖိမးရုရုနၤ, တၢ်တဒုန့ၣ်လီၤဒုန့ၣ် ပှၤတုၤလၢသံန့ၣ် တဲဝဲတၢ် ဒိၣ်ဖုဧၢ မတၤဒုအမံၤလဲၣ်, ဒီးအဝဲကွၢ်ဝဲတၢ်တဒုအံၤသံဒု ဟဲဃီၤမုၢ်ကီးသ့ၣ်ခီၣ်ထံးန့ၣ် ဟဲဘၣ်ဝဲက့ၤနၤ, တထံၣ်ဝဲလၢတၢ်လီၤဆၢၣ်ညၣ် တၢ်ပူၤလီၤဆၢၣ်ညၣ်နီတခါဘၣ် ဒီးတၢ်တဒုအံၤသံန့ၣ် အဝဲကွၢ်ဝဲပှ့ၢ် ဟီၣ်ခိၣ်လီၤဆၢၣ်ညၣ်မး တၢ်ပာ်အူဖးထီပယီၤယၤ တၢ်တဒုအံၤလီၤတုၤလၢဟီၣ်ခိၣ်လီၤတဝးညါနၤ, တဘျီန့ၣ် မ့မ့ၢ်လၢတံထိၣ်ကီးတၢ်တဲဝဲ အဝဲညိထံးလီၤဝဲနၤဧၢ, အဃိန့ၣ် အဝဲညိထံးလီၤဝဲန့ၣ်န့ၣ် ဘၣ်ဒီးဘၣ်လၢပၢကဒၢက့ၤလီၤ အနီၢ်ကီၢ်န့ၣ် အဝဲတံထိၣ်ကီးခီန့ၣ် အိၣ်ဒီးကသံၣ်ပံကသံၣ်ကျၢၤတၢ်တခါန့ၣ်ဒုး ခဲကဖျါထီၣ်လီၤ. တဘျီလၢတုၤလၢတၢ်တဒုန့ၣ်သံလီၤဒုန့ၣ် ပှၤဆ့ၣ်နီၤတဲသကိးတၢ်နံၤနူၤနံၤနူၤနံၤနူၤ ပှၤတဲဘူးတဘူးဝဲတံထိၣ်ကီး, ပှၤမၤဒုးအီၣ်ထံဖိနိဖိဒီးအိၣ်, အိၣ်တုၤလၢခုၣ်လီၤကဘၣ်လီၤလီၤဒီး ပှၤတၢ်တဲဝဲ ဆီမံၤသ့ၣ်အိၣ်အိၣ်ဒီးညါန့ၣ်ဧၢ, တုၤလၢအိၣ်အိၣ်ထီၣ်တဘျီဒုန့ၣ် ကနၣ်သုသ့ၣ်န့ၣ် အိၣ်က့ၤတုၤမုၢ်ဝါဒီး တုၤလၢမုၢ်ဝါဒီး ထံၣ်ခီၣ်ထံးလံဧါန့ၣ် လဲၤကွၢ်ထံန့ၣ် ကစၢ်ဧၢ နတၢ်တဒုဒီးတၢ်မုၢ်ဃၣ်နီၢ်ကီၢ်နၤ, အတၢ်မုၢ်ဃၣ်တကျါဒုး လၢ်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  တၢ်ပၢတၢ်ကျါကြၢးလၢဘၣ်အိၣ်လၢခူယိာ်ပူၤပှၤယီၤပူၤနၤဒိၣ်ဖု, လၢ်လၢ်လၢ် ဟဲမးတုၤလၢပှၤလ့ဒုး သံဒၣ်ဝဲ, အဒ့ဘၣ်က့ၤကွၢ်လၢတဝီပူၤလီၤ တဘျီန့ၣ် တၢ်မုၢ်ဃၣ်တဒုန့ၣ် တၢ်တဲဝဲအသုသ့ၣ်န့ၣ် မၤဘၢက့ၤအကနၤက့ၤ တၢ်မုၢ်ဃၣ်တဒုန့ၣ် ဖးဒိၣ်ညါဒီး အဂၤတမံၤဒီးပူၤလီၤဖးယီၤလံဒီး သုသ့ၣ်န့ၣ် ပှၤကးဘၢက့ၤဝဲဒီးမ့ၢ်လၢအလ့အသ့ၣ်ညါဘၣ် တပျဲဖဲန့ၣ် တုၤလၢမုၢ်ဟဲထီၣ်ညါက့ၤ ကးဘၢဝဲဒီးသ့ၣ်ဒ့ဝၣ်ဒ့ဝံၤ တတကုာ်ဒီးဘၣ်တဒွဲၣ်ဝဲက့ၤဘၣ် သုသ့ၣ်န့ၣ်ဟဲက့ၤနၤ သၢဂၤန့ၣ်ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤ မ့မ့ၢ်လၢတံထိၣ်ကီးဒုးတဲတသ့လၢၤဘၣ် ဆ့ကၤညၣ်မုၢ်ညၣ်ပြဲးလၢကၠီယၤဝဲန့ၣ် ဟဲက့ၤလီၤတုၤလၢတဝီပူၤန့ၣ် နပှ့ၢ်လၢအဝဲပှၤဒီဖိမိၢ်ဒီဖိပၢ်တဂၤန့ၣ် ဒၢးန့ၣ် ပှၤပှၤဟီၣ်ဒီးဟီၣ်ဟီၣ်ဒီးဟီၣ်ဟီၣ်ဟီၣ် ပှၤပှၤဟီၣ်သီၣ်ဝ့လ့ဝါလၢနၤ ပှၤပၢ်ဟဲက့ၤတုၤဝဲ အပၢ်န့ၣ်လဲၤဝဲခံသီနီၤ အပၢ်ဟဲက့ၤတုၤဂီၤခီတၢ်တထံၣ်လၢမါလၢအဖိန့ၣ် တဲပၠးလၢတၢ်ဂ့ၢ်တၢ်ကျိၤကၢလီၤဒီး ပှၤပၢ်န့ၣ်ဟီၣ်ဒီးဟီၣ်ဟီၣ် အပၢ်ဟီၣ်နာ်က့မၤဘၣ်ဘၣ် တဘျီန့ၣ်ကနၣ်သဝီသးပှၢ်န့ၣ် ဟဲက့ၤတုၤ ဟဲက့ၤတုၤလီၤဒီး ပှၤပၢ်တဲန့ၣ်ထံၣ်ဒီးဖျီဒီး ယမါမး ယမါဟဲက့ၤဧါ အဖိဒီး နမါဒုးကနၣ်လၢနဖိတဲဝဲအသိးဒီးသံလီၤဝဲန့ၣ် တဘျီန့ၣ်ကစၢ်ဟီၣ်မၤတဘၣ်ဘၣ် မါသံလံဒီးနီၤ ဟီၣ်နာ်က့မၤတဘၣ်ဘၣ် တဘျီဒီးပှၤသုသ့ၣ်န့ၣ် ဘၣ်မၤဂ့ၤမၤဝါကဒီးဝဲအမါတဘျီန့ၣ် တၢ်တထံၣ်ဝဲအကိာ်ဘၣ်နာ်က့ဒီးမၤဘၣ်ဒီး ကိာ်ပှၤအီၣ်ဝဲလၢာ်လံဒီး သုသ့ၣ်န့ၣ်ဘၣ်ထုကဖၣ်သးကမဲပၠးန့ၢ်ဝဲကျဲ ဆိသီမၤဂ့ၤမၤဝါဒီးဖဲန့ၣ်တဘျီ ဒီးတုၤတဘျီန့ၣ် နၤ မ့မ့ၢ်လၢတၢ်တဲဝဲပှၤဖါတံၢ်တဂၤန့ၣ် နၤ အဝဲဘၣ်ကွၢ်ဖိၣ်ဃဲက့ၤဝဲအဖိမုၣ်ဖိခွါခံဂၤန့ၣ် တဟံးအမါလၢအသီလၢၤဘၣ်, ဒီးတဟးဃုခးအီၤတၢ်နီတဘျီလၢၤက့ၤဘၣ်. အဃိန့ၣ်ဒီးအဝဲန့ၣ် ဘၣ်ကွၢ်က့ၤအဖိခံဂၤလၢတၢ်နးတၢ်ဖှီၣ်အပူၤန့ၣ်, ဘၣ်မၤက့ၤလၢတၢ်သူၣ်တမုာ်သးတမုာ်ဘၣ်အပူၤန့ၣ်, တဘျီန့ၣ်ဒီးမ့မ့ၢ်လၢတံထိၣ်ကီန့ၣ် နၤ ပှၤဒူဖိတဝီဖိဒီး ပှၤတဲအီၤဂ့ၢ်တဲအီၤကမီၤန့ၣ် တမ့ၢ်လၢအအၢအၢသီသီဘၣ်, ပှၤတဲအီၤဂ့ၢ်ကမီၤန့ၣ် ပှၤထံၣ်ဘၣ်တၢ်လီၤလးန့ၣ် ဒ်ယံာ်ဒ်အါထီၣ်, ဒ်ယံာ်ဒ်အါထီၣ်နၤဧၢ. မ့မ့ၢ်ဒ်သိးလၢအမါန့ၣ် တၢ်တဲဝဲအမါန့ၣ် အသ့ၣ်ညါဝဲအဝၤဂ့ၢ်လီၤ. ဘၣ်မနုၤဃိလၢတချုးထီၣ်ပှၤဒီးအဝၤဒံးဘၣ်ခါန့ၣ်, တၢ်တဲဝဲအမါ အဝဲအမါန့ၣ်သ့ၣ်ညါဝဲ အဝၤန့ၣ်အိၣ်ဒီးအပၢ်သးပှၢ်တဂၤ, အပၢ်သးပှၢ်တဂၤန့ၣ် တၢ်မၤန့ၢ်အီၤကသံၣ်ကသီတခါန့ၣ် တၢ်တဲဝဲဘၣ်ဃးဒီးလၢတၢ်အုၣ်ဖးဒိၣ်တဒုအကၠိနၤဧၢ. အဃိန့ၣ်ဒီးမ့ၢ် အမါန့ၣ် တတဲပျးဝဲပှၤနီတဂၤဘၣ်မး, တၢ်မ့ၢ်သးအဝဲပတဲဆိကဲလီၤ. ဝံၤဘျီန့ၣ်ဒီးပှၤတံထိၣ်ကီန့ၣ် အဝဲအိၣ်ဝဲလၢတဝီန့ၣ် တနံၤဝံၤတနံၤ, တသီဝံၤတသီနၤ အိၣ်တၢ်တဲဝဲပှၤထီၣ်ဘးတဘျုးလါညါနၤ, ထီၣ်ဘးတဘျုးလါန့ၣ် လၢတၢ်တဘျုးလါန့ၣ်အတီၢ်ပူၤန့ၣ် ပှၤဒူဖိတဝီဖိဒီး ဟးဒုးလၢမုၢ်ခံမုၢ်နၤဒုး ပှၤဆှါထီၣ်ဖးဒိၣ်ညါက့ၤ, ဟးထီၣ်ဟးလီၤဝဲဘၣ်, ဟးလၢမုၢ်ဆါခီ, မ့ၢ်ဟးလၢမုၢ်နၤခီနာ်က့ဒီး ဟးဝဲလၢအဂၤအါလၢပိာ်တ့ၢ်ပိာ်ခွါလီၤန့ၣ် လၢပှၤဖျဲးပှၤဆှါလီၤန့ၣ် တံထိၣ်ကီန့ၣ်အိၣ်, အိၣ်တၢ်န့ၣ်ပှၤအိၣ်ဒီးမ့ၢ်ပှၤပှဲၤနွံပှဲၤလါလဲၣ် သ့ၣ်ညါဘၣ် ဘၣ်တနံၤတခီန့ၣ် ပှၤတဝီဖိန့ၣ် ဟဲဘၣ်ဝဲတဒူၣ်နီၤ တၢ်တဲဝဲ, ပှၤတဝီဖိန့ၣ် ဟဲဘၣ်ဝဲတဒူၣ်န့ၣ် ဟဲကဘၣ်ပှၤဃုဂၤ, ဟဲဘၣ်ပှၤဃုဂၤန့ၣ် အသုသ့ၣ်န့ၣ် ပှၤဘၣ်ဒီးပှၤကူၣ်လဲၤမၤကၤ ပှၤဟးထီၣ်ဟးလီၤ ပှၤဃုမၤတၢ်ဖံးတၢ်မၤသ့ၣ်ညါဘၣ် အသုသ့ၣ်န့ၣ် ဟဲဘၣ်တုၤလၢတံထိၣ်ကီတဝီတဘျီဘျီန့ၣ်ဒီး တံထိၣ်ကီခီဒုးတၢ်အဒၢးန့ၣ် တၢ်တဲဝဲတၢ်ဖိမုၣ်ဖိခွါဒီးမုၣ်ကနီၤဖိသၣ်ခွါဒီးလံ ကမၤန့ၢ်ပှၤခိၣ်ပှၤတမှံၤအလီၢ်ဒီး တၢ်အါတိၢ်အါနၢ်ဘၣ်ပှၤခိၣ်ပှၤတမှံၤက့ၤ, အဃိန့ၣ် အဝဲတ့နီၢ်စဲးဝဲဒၢးတဖျၢၣ်န့ၣ် လဲၤပာ်ဝဲပှၤတမှံၤဃုဂၤန့ၣ်ဖဲန့ၣ်, တၢ်မ့ၢ်သးဘူးလိာ်သးလီၤ. ပှၤလဲၤပာ်န့ၢ်ဝဲဒီးဆ့ဖိယာ်ဖိဒီးတၢ်အီၣ်တၢ်အီ နပှၤတမှံၤဃုဂၤန့ၣ်လၢအကျါတဂၤန့ၣ်, အတၢ်ညါပှၤစဲး, အတၢ်ညါပှၤန့ၣ် ပှၤကဘၣ်လၢပှၤ 50 ဘျဲၣ် 60 လံနီၤ အဝဲပှၤလၢပှၤကျါန့ၣ် အတဲတသ့ဘၣ် မ့ၢ်လၢအလိၤန့ၣ် ကွ့လ့ပာ်ကၠါဒီးဂၤ, အ့ကွဲးလဲၣ်လဲၣ်, ခီၣ်ဒ့လိၤန့ၣ် အိၣ်မးတကွ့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  မ့ၢ်တၢ်ဖိညီဂီၤ ဘီၣ်သိၣ်ဂီၤ ခ့ယုၢ်ဂီၤသ့ၣ်ညါဘၣ်, ဆဲးထိကွ့လၢခီၣ်ဒ့လိၤပှဲၤပှဲၤ, ပှၤ နတဘျီန့ၣ် ဟဲတုၤလီၤတဲသကိးတၢ်ပှၤ နဖိဒိၣ်ဧၢ ဖိဒိၣ်သဝီသးပှၢ် ယၤဒ်ဆိကမိၣ်ဒ်ပှၤကအိၣ်နီၤလၢနတဝီဒ်ပှၤထီၣ်ဘးနီၤ ဒီဒီနွံညါသ့ နနီၤဝဲပအိၣ်ဝဲတဝီန့ၣ်လၢ မုၢ်ထီၣ်လၢ မုၢ်နုာ်လၢဘၣ်လၢဘၣ်လၢန့ၣ်ပာ်ဃီ, ပဘၣ်က့ၤတၢ်ဒ်ဖးယံာ်န့ၣ်ညါ အဃိန့ၣ်ဒီးတမံၤဂ့ၤတမံၤဂ့ၤနီၤ သးကအိၣ်ဘှံးအိၣ်သါလၢနသုဒူသဝီသးသူၣ်ပှၢ်သးပှၢ်ကဲစ့တပ့ၤဘၣ်, အဃိန့ၣ်ဒီး တမံၤဂ့ၤတမံၤဂ့ၤမ့ၢ်နဆိကမိၣ်ဆိကမးဒ်လဲၣ်နၤ, ဒီးသဝီသးပှၢ် နတၢ်ပှၤကညီလၢညါလၢပျၢၤတၢ်ပှၤအဲၣ်တူၢ်လိာ်ခိၣ်ဃၢၤပှၤတမှံၤနီၤ ပှၤအဲၣ်တူၢ်လိာ်တမှံၤဒီး ဒီးအိၣ်သုနၤ ဒ် နအိၣ်ဒီဒီနွံဒီကွၢ်လၢနအိၣ်ဘျဲသုနၤ တၢ်ဒၢးဖးဒိၣ်ဖးတုၤညါဒၢးတဖျၢၣ်သးတ့လၢပှၤခိၣ်ပှၤတမှံၤအဂီၢ်လီၤ. တဘျီန့ၣ်တံထိၣ်ကီးန့ၣ် အဝဲပှၤအနၢ်ဒၢးဒံးအဖိအဖိအမါလီၤန့ၣ် မၤအီၣ်မၤအီစၢၤပှၤတမှံၤဂၤန့ၣ် ပှၤအိၣ်ဝဲဖဲန့ၣ်ထီၣ်ဘးခံသီနၤ, ခံသီလၢ သၢသီတသီဂီၤခီန့ၣ် တၢ်တဲဝဲပှၤ မ့မ့ၢ်လၢတံသးပှၢ်ဖါတံၢ်သးပှၢ်လၢအကဲဝဲပှၤတမှံၤအခိၣ်တဂၤန့ၣ် ပကကိးလၢပှၤတမှံၤအခိၣ်န့ၣ် ပှၤတမှံၤအခိၣ်န့ၣ် တၢ်တဲဝဲပှၤတဂၤန့ၣ်ဒီး ကဲကဒီးလၢသရၣ်တၢ်အူတၢ်ပီ, သရၣ်တၢ်အူတၢ်ပီ, အဃိန့ၣ်ဒီးသရၣ်တၢ်အူတၢ်ပီတဂၤဒီး ပှၤတမ့ၢ်ဝဲသရၣ်တၢ်အူတၢ်ပီလၢအဂ့ၤဘၣ်, သူဝဲတၢ်အူတၢ်ပီလၢအသူတကလုာ်, အဃိန့ၣ်ဒီးတုၤလၢအဝဲဟဲအိၣ်ဝဲလၢပှၤတဝီပှဲၤဒီးဝဲသၢသီ လၢတၢ်သၢသီတသီတနံၤန့ၣ် သ့ၣ်ညါမးပှၤကူပှၤကညီန့ၣ် ကွၢ်နီၣ်ဃာ်ဝဲအတၢ်အိၣ်ဖဲန့ၣ် တၢ်လီၢ်ဖဲန့ၣ် ပှၤဒၢးအိၣ်ဝဲဖျဲၣ်လဲၣ်အိၣ်ပှဲၤန့ၣ်, ရ့ဝဲပှၤကညီလၢတၢ်ခံသီသၢသီအတီၢ်ပူၤန့ၣ် သ့ၣ်ညါညီဝဲက့ၤနီၤ ပှၤအိၣ်ပှဲၤန့ၣ်ပှဲၤန့ၣ်န့ၣ်, တဘျီန့ၣ်လၢသၢသီတဂီၤန့ၣ်န့ၣ် အဝဲဒၣ်ဆ့ၣ်နီၤအိၣ်လၢ ဃီတံၢ်ခိၣ်န့ၣ် အိၣ်ဆိကမိၣ်တၢ်ဃဲဃဲ, ဃဲဃဲအီၣ်ဒီးသဲသးတဘျုးလၢတၢ်ခါညါ တဲသကိးတၢ်ဒီးတံသဝီသးပှၢ်တံထိၣ်ကီန့ၣ် တဲ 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 တဲတၢ်နကနၣ်တဘံယၤဖိန့ၣ် ပှၤဖါတံၢ်သးပှၢ်န့ၣ် အဝဲကးဝဲတံထိၣ်ကီန့ၣ်, တဲဝဲကဲဖိဒိၣ်, တၢ်လၢနၤတဂၤအံၤန့ၣ် မ့ၢ်တံၤဒီးပှၤတံၤတကစၢ်လိၣ်ကၢ်ဃီနၤ, မ့ၢ်နအိၣ်ဒူတဝီဖဲအံၤ မ့ၢ်နဘၣ်တိဘၣ်ဒ်သိးလၢ တၢ်အၢတၢ်သီ တၢ်ဝံတၢ်နါ တၢ်ယူၢ်တၢ်ပျဲၤန့ၣ် မ့ၢ်အိၣ်က့ၤဧါတံၤဒီး, စးထီၣ်မ့ၢ်လၢနအိၣ်တဝီဖျၢၣ်တုၤလၢခဲအံၤန့ၣ် ဝဲတဘျီန့ၣ် တံထိၣ်ကီန့ၣ်တဲအီၤ အါ ပှၤဝဲတံၤဧၢနၤ, ပှၤသးမ့ၢ်ဘၣ်တဲနၤလၢအလၢာ်အစ့ဒ် မ့ၢ်ဘၣ်ဃးလၢတၢ်အၢတၢ်သီ တၢ်ဝံတၢ်နါ တၢ်ယူၢ်တၢ်ပျဲၤဒ် တိတတိဘၣ်နၤ ဘၣ်ဆၣ်နာ်က့န့ၣ် ဖဲပူၤကွံာ်စှၤလါဘျဲၣ်ဘျဲၣ်န့ၣ်န့ၣ် သးတိတဒုနၤ, သးတိတဒုနၤ တၢ်အီၣ်မးသးပှၤဒူဖိတဝီဖိနီၤ ပှၤမုၢ်ပှၤတဂၤန့ၣ် အဃိန့ၣ်ဒီးတၢ်သုသ့ၣ်န့ၣ် လဲၤဃုလ့အီၣ်ဝဲဒ့ၣ်, တသးကွၢ်တၢ်တဒုန့ၣ် ကဲပီၤတဃာ်နၤဧၢ, ပီၤတဃာ်တဒုန့ၣ် ကြၢးလၢ ဘၣ်အိၣ်လၢပှၤယီၤပူၤတတၢ် တၢ်ဟဲမၤမလဲၣ်သ့ၣ်ညါဘၣ်. ဒီးနမၤန့ၢ်ဒီးဟီ, မၤန့ၢ်ယံၤမၢ တဲဝဲဒၣ်ပပှၤဒူဖိတဝီဖိဒီးပဃုဒီး, တနီၤန့ၣ် ပှၤတံၢ်သးပှၢ်န့ၣ် ဆိကမိၣ်ဒၣ်ယၤခီယၤခီအံၤ, ပှၤတဂၤဒုတမ့ၢ်ပှၤကလီကလးဘၣ်လဲၣ်, ပှၤအံၤပှၤအံၤပှၤအံၤ တုၤလၢမၤပီၤတဃာ်ဒီတကး, လၢပီၤတဃာ်န့ၣ်ဒုးအါ, တဲပရိတနီၤဒုးမ့ၢ်ဘၣ်လီၤ. မိၢ်သးသ့ၣ်ညါဝဲလၢကစၢ် တဘျီန့ၣ်ဘၣ်တဟါ, ဖဲ 3 ဟါတဟါမုၢ်ဟါလီၤမုၢ်နၤခီန့ၣ်, ပှၤမံနၤ, ပှၤမံနကနၣ်ဖုသးပှၢ်မံနီတဘျီဝဲလဲၣ်. ဖုသးပှၢ်တမံဘၣ်တဘျီဘျီ အဝဲထုးဒီးဝဲတၢ်လၢ အထၢၣ်ပူၤတခါ ထုးဒီးဝဲတၢ်ဂီၤဖိတဒုနၤဧၢ, အဝဲထုးဒီးဝဲတၢ်ဂီၤဖိ ရူးဒီးဝဲတၢ်အူတၢ်ပီ နံၤနူၤ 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 ဘၣ်ဒီးသရၣ်ဂၤယၤဃုအဆိက့ၤလီၤ. တၢ်ပှၤတဲဝဲထွံၣ်မဲာ်က့ၤဝီဖျိးလၢပီၤ ပီၤလၢတဲာ်ဝံက့ၤကျီဒီန့ၣ်, အဝဲဃုဒီးတဃုဒီးတၢ်ကမ့ၢ် ရူးတၢ်အူတၢ်ပီကွံာ်လီၤဝဲလၢဟီၣ်ခိၣ်လီၤ တၢ်ကဲလီၤလၢ တၢ်ဖးသူဖးဒိၣ်တဒုနၤ, ဝဲတဒုဒီးကဲလၢတၢ်အူတၢ်ပီအကၠိနၤဧၢ. တဘျီန့ၣ်နကနၣ်တဲတသ့လၢၤဘၣ်, အတၢ်စံၣ်လီၤလၢဟီၣ်ခိၣ်လီၤန့ၣ်သီဆူၣ် ဟဲထီၣ်လံ, ကိးဃဲကိးဃဲဟဲထီၣ်ဝဲလၢ တံထိၣ်ကီၢ်ဒၢးန့ၣ်, ဟဲထီၣ်ဝဲတုၤလၢတံထိၣ်ကီၢ်ဒၢး မ့မ့ၢ်လၢတံထိၣ်ကီၢ်ဒၢး 9 နၣ်ရံၣ် နၣ်ရံၣ် 11 နၣ်ရံၣ် 12 နၣ်ရံၣ်ဖဲန့ၣ် မ့ၢ်ခံပူၤဘံလဲၣ်နၤ, တုၤလၢဟဲထီၣ်တုၤတဘျီန့ၣ်, နကနၣ်လဲၤဝးလီၤဝဲလၢပှၤဒၢးခါပူၤန့ၣ် ပှၤလဲၤကဲပျၢ်ဝဲတံထိၣ်ကီၢ်အကီၢ်န့ၣ် လဲၤကဲပျၢ်ဝဲတံထိၣ်ကီၢ်အကီၢ်ဒီး မ့မ့ၢ်လၢတံထိၣ်ကီၢ်အဖိအမါလၢဒီးပှ့ၤအမါဒီးဖုးမၤဆၢဖုးနၤ ပှ့ၤတံထိၣ်ကီၢ်တဂၤဂဲၤလုၢ်ခီၣ်ဒ့န့ၣ် ဟူးမးတီတၢ်တီတၢ် ဖံတၢ်ခိၣ်သီၣ်တီတၢ်တီတၢ်နၤဧၢ, ဒီးကွၢ်ဝဲပှ့ၤဒီးသးဝါတဂၤဘၣ်လဲၣ်လီၤစဲးပ့လ့က့ၤ, ဒီးမံန့ၣ်လီၤဒီး ပှ့ၤဒီးကွၢ်ဝဲပှ့ၤဒီးအစုန့ၣ် နီၢ်နီၢ်ကဲက့ၤလီၤက့ၤအကီၢ်န့ၣ် တံထိၣ်ကီၢ်ဒီးပှၤတဘံယၤဖိနၤ အဝဲနီၢ်မူသူၣ်ဒီးသးမဲာ်သးချံကျိမးဆံနၤဧၢ, တၢ်ပှၤကဲကီၢ်ပျံၤလီၤစဲးညါယံၤဒီး, တဘျီန့ၣ်အဝဲဂဲၤပျုၢ်မး ဖုဖုဖးဖုဖးပူၤဖး, ဂဲၤပျုၢ်တၢ်တံထိၣ်ကီၢ်ဒီးကွၢ်ဝဲဖျါနၤ အထံၣ်ဝဲတၢ်သူသူတဒုနၤဧၢ, ထံၣ်ဝဲတၢ်သူသူတဒုလီၤဒီး တံထိၣ်ကီၢ်န့ၣ် မ့ၢ်မၤဝဲကလဲၣ်မၤဝဲကလီၤသ့ၣ်ညါဘၣ် အဝဲပဆဲးခိၣ်ဒီးသးဒ်ဆူၣ်ဆူၣ်လၢကျိလိၤန့ၣ်, တခွ့ဒီးဘၣ်, တခံသၢတဘျီဃီထီၣ်ဒ်လၢကျိလိၤန့ၣ် အမါကွၢ်ဒ်ဝ့ၢ်ဖုမၤဆၢဖုနၤ သးဝါကထီၣ်လၢကျိလိၤ, တဲတကတၢၢ်ဒီး, တံထိၣ်ကီၢ်န့ၣ် ငွဲၣ်လူၤဂဲၤပျုၢ်မ့ၢ်ထူဝဲလၢတၢ်လၢကလံၤကျါ ထိဝဲကလံၤ ထိဝဲသီၣ်ဂၤသ့ၣ်ညါဘၣ်, ဖုဖးဖုဖးဖုဖးဖံတၢ်န့ၣ်သီၣ်မး ကြီကြီဘူၣ် ကြီကြီဘူၣ်, ဝ့ၢ်လံၤဖိဖိလံၤဖိမါကျါဂၢၢ်ဒီးလၢကၠီနၤ, သီၣ်ကြီကြီဘူၣ်ကြီကြီဘူၣ်ဖဲန့ၣ်တဘံယၤဖိလီၤနၤ, တံထိၣ်ကီၢ်န့ၣ်တဲဒီးမၤတၢ် အ့ အ့ နကစးလၢယၤဟါ ဟဲလီၤဟဲလီၤတထံၣ်, တံထိၣ်ကီၢ်န့ၣ် နဂဲၤပျုၢ်ဂဲၤကလံၤဝဲတဂၤလီၤဝဲန့ၣ်, တပျ့ၤတပျ့ၤနကနၣ်နၤ, ပှၤဒူဖိတဝီဖိဒီးပှၤကတၢၢ်က့ၤလီၤနၤဧၢနၤ ပှၤမံတဘျဲဂဲၤတဘျဲတနီၤနီၤ ပှၤသးထီၣ်ဒၣ်ပျ့ၤနၤလီၤပျဲနၤ အ့လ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 ့သံထီၣ်မံနၤ, တၢ်မနုၤကဲထီၣ်သးလဲၣ် သဝီသးပှၢ်ဂဲၤတၢ်ဆါထီၣ်ဟါနၤ, ပှၤဟဲကွၢ်ဝဲဝ့ၢ် သဝီသးပှၢ်ဒၢးဖျၢၣ်ပှၤသီၣ်မၤဝ့လ့ဝါလါနၤဧၢ ဒီးမ့မ့ၢ်လၢဒၢးအဝဲတဖျၢၣ်န့ၣ် ပှၤတၢ်မံမၤဘှ့းယုၢ်လၢပှၤတသီၣ်တသဲန့ၣ်, တဘျီန့ၣ် ပှၤတံထိၣ်ကီၢ်န့ၣ် ငွဲၣ်လူၤဂဲၤပျုၢ်ထိတၢ်လၢကလံၤကျါသီၣ်ဂီၤကျါ ပှၤဒူဖိတဝီဖိကွၢ်လီၤဆီနၤ တံထိၣ်ကီၢ်န့ၣ် ကအံၤလၢအံၤထံၣ်ထံၣ်လၢန့ၣ်ထံၣ်ထံၣ်ဘှ့း, အဒၢးန့ၣ်ကဆီၣ်ထီဝဲ, ကျိၤလိၤနၤဝဲညိဖီၣ်ဝဲလၢအံၤထံၣ်လၢန့ၣ်ထံၣ်တညိလီၤလၢဟီၣ်ခိၣ်လိၤထံၣ်ထံၣ် တခွဲထီၣ်လၢအဒၢးဃီခိၣ်ထံၣ်ထံၣ် ထီၣ်လၢသ့ၣ်ကပၤထံၣ်ထံၣ် ဝ့ၢ်ကံၣ်ပီၤဝဲသ့ၣ်ဒ်လဲၣ်န့ၣ်တလီၤဆီဒီးတၢ်အုၣ်အမံၤဘၣ်နၤဧၢ တဘျီန့ၣ် ပှၤဒူဖိတဝီဖိကတၢၢ်နၤ, ဝ့ၢ်တံထိၣ်ကီၢ်တဂၤဖဲလဲၣ် သဝီသးပှၢ်ဂၤမၤတၢ်ပျံၤအီၤနၤ အဝဲ, ပိာ်ဘၣ်ဘူၣ်နၤ မၤလၢတၢ်အုၣ်အမံၤဟါ မတၤဒုးအမံၤလီၤအံၤ, တဲနကနၣ်တဘံၣ်ဖိလီၤနၤ, တံထိၣ်ကီၢ်ငွဲၣ်လူၤဂဲၤပျုၢ်ဘံဘါဝဲဒၣ်လၢကလံၤကျါတဘံၣ်ဖိန့ၣ်, တၢ်အိၣ်ဘှံးယုၢ်ကျါ တုၤလၢတၢ်အိၣ်ဘှံးယုၢ်ကျါလီၤဒီး တံထိၣ်ကီၢ်န့ၣ် အဝဲပတုာ်ညီက့ၤ ကသးမးနံၤနူ နံၤနူ နံၤနူနၤ, တဲတကတၢၢ်ဒီးတဘံၣ်ဖိန့ၣ် လၢပှၤတမှံၤအဒၢးလဲၣ်န့ၣ် ကျဲအံၤဒီးသးငွဲၣ် ဝဲဖုသးပှၢ်န့ၣ် ဟဲလီၤလံနၤဧၢ, တီၢ်ဃဲး, တီၢ်ဃဲး, ဖုလံၤ မံတန့ၢ်ဂဲၤ ဖျဲၣ်ဖိဒိၣ် မံတန့ၢ်ဂဲၤတန့ၢ် တံတဲတၢ်သီၣ်ဝ့လ့ဝါလါရၤလ့, တၢ်မနုၤကဲထီၣ်သးလီၤဟၢ တဘျီန့ၣ် တံထိၣ်ကီၢ်ဒီးကသးပျံၤလီၤစဲၤလီၤဆီဆွံလၢဟီၣ်ခိၣ်လိၤန့ၣ်, တဘံၣ်ဖိလီၤဒီးတၢ်ဧၢ, ပှၤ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 တံၤဧၢ, သ့ၣ်ညါက့ၤဘၣ်နၤ တၢ်မနုၤတဒုန့ၣ်နၤ သူဆွံလီၤဂာ်လၢကလံၤဒီး ဟဲကဲလၢသးကိးဒ်န့ၣ်, ပှၤသးမၤဘၣ်ပ့ၤလၢနၤ, ဝဲနာ်က့ဒီး တစိၤမၤဘၣ်နၤ ယဂဲၤတဘျဲဒီး ကံၣ်ညီတၢ်တဒု, မၤနီၣ်တစဲးဒီး ယကဘီညီထံနၤ ဖုသးပှၢ်ကွၢ်ဂီၤ ဖုသးပှၢ်ပျံၤဟုယနၤဧၢ, ဖဲန့ၣ်ကသံၣ်ထီၣ်ကိၢ်ကိၢ်လၢၤလၢၤန့ၣ် ပှၤဖုသးပှၢ်ကွၢ်ဝဲလၢ သဝီသးပှၢ်ဂၤအဒုလၢကၢ်လၢဟံၣ်ကပၤနၤ, ပှၤကညီနီတဘျီဝဲန့ၣ်, တၢ်အုၣ်ဖးဒိၣ်တဒုန့ၣ်, အဒုလၢကၢ်လၢတၢ်ဖးဒိၣ်တဒုနၤဧၢ, ပိာ်စၢ်လၢတၢ်အုၣ်ပိာ်လီၤတဲဝဲ, ပှၤဒူဖိတဝီဖိကွၢ်ဝဲန့ၣ် ပှၤတယာ်ဃီဘၣ်ဃီန့ၣ်ဘျီဃီက့ၤနၤ သဝီသးပှၢ်ဆၢဒီးဖဲန့ၣ်ဒၢးမဲာ်ညါဆိခံကဲကပီၤဘၣ်န့ၣ် အဒုလၢကးန့ၣ်လီၤဝဲလၢအဒၢကပၤဘၣ်တပၤန့ၣ် ပှၤကွၢ်န့ၣ် ပှၤထံၣ်မးတၢ်ဖးဒိၣ်သီတီဒီးတၢ်ဖးဒိၣ်သူသူဖးဒိၣ်တဒု တၢ်တဲဝဲတၢ်တဒုန့ၣ် ဆၢဒီးမၤဂၢၢ်တပၢၢ်န့ၣ် တလီၤဆီဒီး တၢ်တဲဝဲတၢ်အုးခ့ခီယံၤဘၣ်နီၤ တၢ်အုးဖးဒိၣ်လၢန့ၣ် တၢ်မ့ၢ်သးပှၢ် အတၢ်တဟူးတဂဲၤဘၣ် တဘျီန့ၣ်အိၣ်နကနၣ်တဘျီဖိနၤ ဖုသးပှၢ်ပျံၤဟုၣ်အီၤလံတဘျီညါဟ့ မၢပှၢ်ဝဲဒုးမၤဘူးတဘူးဘၣ် မၤဘူးကြီဒုးဘျးကြီဝဲ တဘျီဒီးမ့ၢ်တဲလၢဖုန့ၣ် သုသ့ၣ်န့ၣ်တဲသကိးဝဲဒၣ်နံၤနူနံၤနူဧၢဒီး တုၤလၢတံထိၣ်ကီးန့ၣ် အကသံၣ်န့ၣ် အတၢ်လီၤစၢ်ဝံၤမးဒီး အကလၤန့ၣ်က့ၤ အကဒုလၢကးန့ၣ်က့ၤကဲထီၣ်က့ၤလၢပှၤကညီနီၤ ဘျီအိၣ်တုၤမုၢ်ဆ့ၣ်ဒီး အိၣ်တုၤမုၢ်ဆ့ၣ်ဒီးလၢခံန့ၣ် နတၢ်တဲဝဲတဘျီန့ၣ် ဖုသးပှၢ်န့ၣ် ပျံၤဟုၣ်မးတံထိၣ်ကီးတပှၢ်လီၤ. ဘၣ်ဒီးတၢ်တဲဝဲတၢ်န့ၣ် တံထိၣ်ကီးတၢ်အူတၢ်ပီမိၢ်ဒီးကသ့ၣ်ညါဝဲသ့နီၤ ကဆီသူမၤအီၤကဆီဝါမၤအီၤန့ၣ် ဘၣ်ဆၣ်န့ၣ်က့ဒီး ကစၢ်တကျၢၤတၢ်အူတၢ်ပီလီၤမၤဘၣ်န့ၣ် တဘျီဒီးအိၣ်အိၣ်ဝဲပှဲၤဒီးဖဲန့ၣ် ပှၤအနံၤအါအသီအါ တဘျီဘျီဒီး ပှၤတမှံၤတဖှဲးန့ၣ်ဒီး အိၣ်ဝဲပှဲၤဒီးဖဲန့ၣ် ယဲၢ်သီဃုသီလီၤဒီး ပှၤက့ၤလၢပှၤဒူပှၤတဝီန့ၣ် တံထိၣ်ကီးဃီဒီး အိၣ်ကဲဒၣ်ပှၤဒူဖိတဝီဖိလၢတဝီန့ၣ် ဒီးပှၤက့ၤဒီးက့ၤ က့ၤဒီးက့ၤ က့ၤက့ၤက့ၤ ပှၤသ့ၣ်တဖၣ်န့ၣ် က့ၤ က့ၤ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 န့ၣ် နပမ့ၢ်တဲလၢဖုန့ၣ် ပှၤက့ၤတုၤဝဲတုၤလၢအတဝီနၤ က့ၤတုၤဝဲတုၤလၢအတဝီတဘျီန့ၣ် နတဲတသ့လၢၤဘၣ်နၤ တဝီတဖျၢၣ်န့ၣ် တဝီဒိၣ်တဝီထီနၤ ပှၤတဝီဒိၣ်တဝီထီတဖျၢၣ်က့ၤတုၤတဘျီဘျီန့ၣ် ပှၤထံၣ်ဒီးသရၣ်ဖးဒိၣ်တဂၤယံၤနၤဧၢ တၢ်တဲဝဲပှၤတဂၤနာ်က့ မၤအိၣ်မဲာ်မဲာ်သရၣ်ဖးဒိၣ်တဂၤက့ၤ အဝဲ ဟဲက့ၤတုၤဒီးပှၤဒူဖိတဝီဖိသ့ၣ်တဖၣ်န့ၣ် ပှၤက့ၤလၢတဂၤဟံၣ်တဂၤဃီန့ၣ် ပှၤက့ၤလၢတဂၤဟံၣ်တဂၤဃီဒီး အဝဲအိၣ်ဝဲတနံၤဝံၤတနံၤ တသီဝံၤတသီယံာ်ထီၣ် ယံာ်ထီၣ်ဖဲန့ၣ် ပှၤကထီၣ်ဘၣ်တဘျုးနွံညါက့ၤ တဘျီန့ၣ် အဝဲသ့ၣ်ညါလီၤသးဒီးအသရၣ်တဂၤ ပှၤမ့ၢ်အသရၣ်တဂၤလၢအတၢ်သးပှၢ်ဒ်သးပှၢ်ဒ်က့ၤနၤ အတၢ်မုၢ်နီၢ်က့ၤလီၤပှၤတဂၤန့ၣ် အဝဲလဲၤလၢသရၣ်အိၣ်နၤ တၢ်မ့ၢ်သးတဝီဒ်တဖျၢၣ်ဃီလီၤ တၢ်မ့ၢ်သး ကအိၣ်ဝဲတဝီခိၣ်ဒီးတဝီခံဂၤန့ၣ် လဲၤလၢသရၣ်အိၣ်တဲပၠးန့ၣ် အသရၣ်လၢတၢ်ဂ့ၢ်တၢ်ကျိၤနံၤနူ နံၤနူ နံၤနူ အသရၣ်တဲအီၤအံၤ မ့ၢ်ယၤနၤ အဝဲပှၤတဂၤန့ၣ် တဘၢဘၢလၢညါန့ၣ်တဲ ပှၤတဂၤအသရၣ်ဒီး ဖါတံၢ်သးပှၢ်တဲအီၤ ပှၤတဂၤန့ၣ်ဒုးကန့ၣ်နၤ ပှၤဖးကနးနၤ ထံၣ်လၢဒုလၢကးန့ၣ် တဲတသ့လၢၤဘၣ် ပှၤတဂၤန့ၣ်မုၢ်နီၢ်လီၤ. တၢ်မ့ၢ်သးသးဆိကမိၣ်ပှၤတဂၤန့ၣ် တကျၢၤတၢ်အူတၢ်ပီဘၣ်နၤ အဂၤတမံၤဒီးကဲဝဲပှၤကညီလၢပှၤဂ့ၤပှၤဝါလီၤ ပှၤလၢပှၤအံၤဟီနၤ ပမၤတၢ်ကဲဒုး တၢ်အူတၢ်ပီသူဒုးလူၤပှၤမုၢ် တမံၤဂ့ၤတမံၤဂ့ၤသရၣ် တၢ်မုာ်သးမၢနလဲၤစါကွၢ်ဒံးနၤ သရၣ်တဂၤန့ၣ် ပျဲဟ့ၣ်ဂံၢ်ဘါအီၤဒီးသ့ၣ်ညါမ့ၢ်ဘၣ်လဲၤလဲၤန့ၣ် ကွဲးလီၤဝဲသးခံဂၤန့ၣ် ကွဲးလီၤဝဲသးခံဂၤန့ၣ် ပှၤသုသ့ၣ်ခံဂၤန့ၣ်ဒီးဟဲန့ၣ် ဟဲဒီးပှၤဒူဖိတဝီဖိလၢပှၤလၢနးဝဲဘူးဖဲန့ၣ်ခံဂၤသၢဂၤန့ၣ် တၢ်မ့ၢ်သးပှၢ်တၢ်တဲဝဲပှၤခံဂၤဒုး မၤတၢ်အၢတၢ်သီဒုး မၤတၢ်အၢတၢ်သီ ဘၣ်ဆၣ်နာ်က့ဒီး ပှၤမ့ၢ်တမၤနီတမံၤဘၣ်န့ၣ် လၢကအူသံလိာ်သံပှၤညီ ကမၤပှၤညီဒုး ပှၤတမၤဝဲက့ၤဘၣ်နီၤ အိၣ်ဒၣ်ဒ်အကျိာ်လီၤ. တၢ်မ့ၢ်သးလၢပှၤတနီၤနီၤသးကံၣ် နလဲၤတိၢ်ဘၣ်တကဲး အဝဲမၤနၤခံကဲး ပှၤခံဂၤန့ၣ် ပိာ်စၢ်ယၤန့ၣ် နမ့ၢ်လဲၤတိၢ်အီၤတကဲးန့ၣ် အဝဲမၤနၤခံကဲး နမ့ၢ်တမၤနီတမံၤဘၣ်ခီန့ၣ်ဒီး အဝဲတမၤနၤနီတမံၤက့ၤဘၣ်. တၢ်အူတၢ်ပီန့ၣ် အိၣ်အမျိုးမျိုး ပှၤအိၣ်သူၣ်ဒိသးဒၣ်ကျါန့ၣ် သုသ့ၣ်န့ၣ် ဟဲ ဟဲတုၤလၢပှၤတဝီဃၢၤနၤ တလဲၤလီၤဝဲလၢတဝီပူၤဘၣ် ဟဲတုၤဝဲလၢပှၤတဝီဃၢၤန့ၣ် အနၤသရၣ်ဖးဒိၣ်ဂၤန့ၣ် နတနံၤတခီန့ၣ် အဝဲအိၣ်ဘှံးအိၣ်သါအိးထီၣ်ဂံၢ်အိးထီၣ်ဘါလံ. ပှၤတၢ်တဲဝဲအါ အသရၣ်ဖးဒိၣ်ဂၤန့ၣ် အဝဲအိၣ်ဒီးဘီၣ်သိၣ်တၢ်အူတၢ်ပီနၤဧၢ, အဝဲဆဲးဝဲလၢအညၣ်လၢ်လီၤ တၢ်တဲဝဲနီၤ, အဝဲမ့ၢ်ရူးတၢ်အူတၢ်ပီလိာ်ကဲထီၣ်သးလၢဘီၣ်သိၣ်ဖးပှၤဂၤဒီဒုန့ၣ် ဘီၣ်သိၣ်ဖးပှၤဒီဒုလီၤ. အဃိန့ၣ်ဒီးအဲၣ်ဒိးစါကွၢ်ဝဲ မတၤကဆူၣ်လဲၣ်နၤ, တဘျီဒီးပှၤဟဲ တချုးလၢ အဝဲဟဲဒံးဘၣ်န့ၣ် ကစၢ်န့ၣ်လဲၤလီၤဆိဝဲလၢညါ, လဲၤလီၤဆိဝဲလၢပှၤကညီအပိာ်န့ၣ် တချုးလၢလိာ်ကဲထီၣ်သး, အဝဲဟဲတုၤဝဲတနံၤန့ၣ်လဲၤလီၤဟဲလီၤဝဲတဂၤလီၤ. ပှၤဂၤအိၣ်လၢတဝီဃၢၤခဲလၢာ်န့ၣ် ဟဲလီၤဝဲတုၤဒီးအဲၣ်ဒိးသ့ၣ်ညါဝဲအပှၤအံၤမတၤကၠိမတၤကၠိလဲၣ်, ဟဲလီၤဝဲတုၤတဘျီဒီးပှၤဟဲကိးဝဲ ဖျီ ဖုလံၤ ဝဲ ဖုလံၤသဝီသးပှၢ်ဟံၣ်အိၣ်ဖဲယၤ, တံထိၣ်ကီးဒုး အိၣ်မးဖု, ဟဲထီၣ်ဟဲထီၣ်ဟဲထီၣ်လံ, တဘျီဘျီဒီးအဝဲလဲၤထီၣ်န့ၣ် ဆ့ၣ်နီၤတဲသကိးတၢ်, ဒီးပှၤဖုနၤ တထံၣ်ဘူးထံၣ်ဘဲနီတဘျီဒီး နအိၣ်ဟဲတုၤမးလၢပဒူတဝီမ့ၢ်တၢ်လိၣ်မံၤမံၤဟီဧါနၤ, ဘၣ်မၤစၢၤနၤအိၣ်မံၤမံၤဧါဖု, ဖုလံၤသ့ၣ်ညါဘၣ်ဖုအံၤ ဖုဟးတိကျိဟးဘါမံလီၤ, တမံၤဂ့ၤတမံၤဂ့ၤဒီး ဖုဆိကမိၣ်ဟဲအိၣ်ကိး ဟဲတုၤလၢနတဝီဒီး ဟဲလီၤအိၣ်ကိးညါမးနၤတစဲးဖိနၤနီၤ ဖုလံၤ လိၣ်ဆိကမိၣ်ဆိကမးဖုနီတမံၤဘၣ်. တဘျီဘျီဒီး မၤနီတမံၤဘၣ်တၢ်တဲအီၤဖု, တဲသကိးဒီးယၤခီ, ယၤခီလီၤပှၤ, ပှၤခွဲးလီၤမ့ၤခွဲးလီၤထံအီၣ်မ့ၤအီထံဝံၤလံ, မုၢ်ဘၣ်လီၤန့ၣ်, တဘျီန့ၣ်ဖုသးပှၢ်န့ၣ် ပှၤတဲတဲတဲသကိးဒီးတဘျီဘျီ ပှၤဖုသးပှၢ်တၢ်ကွၢ်ဃီတဘျီဃီသ့ၣ်ညါဝဲခဲလၢာ်လီၤ. ဒီးဖုသးပှၢ်န့ၣ် ကၢ်လိာ်ကၢ်ဃီနၤ, ကၢ်လိာ်ကၢ်ဃီဒီး မ့မ့ၢ်ဒ်သိးလၢဒံးအဖိအဖိအလံၤလၢန့ၣ် အဝဲတၢ်အိၣ်လၢတၢ်ကပၤ မ့မ့ၢ်လၢဖုသးပှၢ်န့ၣ် အဝဲဟီဒီးဟဲအိၣ်ဝဲလၢဃီတုၤဃိန့ၣ်, ဒၢဖျၢၣ်န့ၣ်ဒီးဒၢးဖးဒိၣ်ဖိညါက့ၤ ဖုသးပှၢ်ကၢ်ဃီယၤန့ၣ်, ဖုသးပှၢ်ကၢ်ဒီးလဲၤဖုလံ, နၤတဂၤပှၤကိးမံၤကိးသးနၤကၢ်လဲၣ်နၤဖုတဲ, အဝဲဖု, သးဒီးပှၤကိးမးသးလၢဖးတထံထိၣ်ကီး ထံထိၣ်ကီး သးကဲထီၣ်ဝဲသးပှၢ်ဖဲန့ၣ်ဖးယံာ်လံ, အီ ဖုလံၤဖးထိၣ်ကီး, ပုၢ်ပုၢ်ဖုဒုးကစၢ်နၤတခါနၤဧၢ, လိၣ်ဆိကမိၣ်ဆိကမးဖုနီတမံၤဂ့ၤအီၤ, ဒီးကၢ်သ့ဖုလံၤ အံၤတမံၤဘၣ်ဖုလံၤ, ပှၤ နၤတဂၤမ့ၢ်တၢ်အူတၢ်ပီန့ၣ် တစဲးဖိနမွဲဖိနကျၢၤက့ၤနၤ, ပှၤကျၢၤဘၣ်နၤ ဝဲဖုမ့ၢ်ဘၣ်ဃးလၢယၤဒုးတၢ်အူတၢ်ပီဒီးလိာ်ခရး တကျၢၤနီတစဲးဘၣ်ယဲ, အီ တကျၢၤဘၣ်, မ့ၢ်မ့ၢ်မ့ၢ် ဘၣ်နီတမံၤဘၣ်ဖုတဲ ဖုဆးလီၤနီၤ, ဒီးဘၣ်နီတမံၤလၢဖုတၢ် ယတကျၢၤ မ့မ့ၢ်ဒ်သိးလၢယပၢ်လၢညါလၢပျၢၤန့ၣ်ကျၢၤမး, အီ ကျၢၤ, တမံၤဘၣ်ဖုတဲ ဖုကစၢ်ဒီးနၤသီတမံၤ ဖုတဲ, တၢ်လၢနတၢ်ဂ့ၤတၢ်ဝါ နတၢ်တဒုန့ၣ်န့ၣ် ဖုတဲ, မတဂၤဟ့ၣ်နၤလဲၣ်နၤ, အဝဲကၠီထံလီၤမးသးဒီး လဲၤဖုဒီးဖု, တၢ်မနုၤတဒုန့ၣ်လီၤ နသ့ၣ်ညါယၤလီၤ, အလါ ဖုတဲ ဖုသ့ၣ်ညါဝဲသု, တၢ်တဒုန့ၣ် ဖုကွၢ်လၢအပိာ်န့ၣ် လီၤဂာ်လၢ တၢ်အုၣ်ဟးနူမးလဲၣ်, အဝဲဖုမၤဆၢဖုဒီး, ဒီးဖုလဲၤသ့ၣ်ညါယၤလီၤ တၢ်အုၣ်ဟးနူမး, အလါ ဖုလံၤဖုသးပှၢ်န့ၣ်မး ဖုသ့ၣ်ညါဝဲသု, ဒီးဖုဒီးသ့ၣ်ညါလီၤ ကဲဖုလံၤ, နလဲၤန့ၢ်ဘၣ်ဖဲလဲၣ်တၢ်တခါန့ၣ်, အဝဲဆိကမိၣ်ဒီးယၤခီ ယၤခီ တဲပျးနၤကဘၣ်နီတမံၤဘၣ် တဘျီဒီးတံၤထိၣ်ဃီဒီး အဝဲသးပၢ်ဟ့ၣ်သးနီၤ, လၢသးဖိသးခါလံ သးသူအီၤဒီး တၢ်အုၣ်ဟးနူမးတဒုဒၣ်တၢ်အိၣ်ဒီးသးဒ်န့ၣ်ဖးယံာ်လံနီၤ, အဃိန့ၣ်ဒီးတၢ်အံးထွဲသးကွၢ်ထွဲသးလီၤ, တုၤမးလၢသးအိၣ်ဒီးသးသးပှၢ်ထီၣ်ခဲအံၤန့ၣ်, အဃိန့ၣ်ဒီး ဒီးဖုနကးမၤမတၤလဲၣ်နီၤ, ဖုကးလိာ်ကွဲ ဖုကးဒီးသ့ၣ်ညါသ့ၣ်တၢ်လီၤ, အဃိန့ၣ်ဒီးဖုတဲ တမံၤဂ့ၤတမံၤဂ့ၤဒီး ကြၢးလၢနဘၣ်ကျၢၤတၢ်အူတၢ်ပီတကဲးနမွဲက့ၤ ဖုသ့ၣ်ညါဘၣ် အခိၣ်တီန့ၣ်ဒီးလၢ ယပၢ်လၢညါယဖိသးခါန့ၣ် အတၢ်သးမၤလိယၤက့ၤမုၢ် တၢ်တၢ်မ့ၢ်သးတၢ်လၢယၤတဂၤအံၤတၢ်အူတၢ်ပီယါဖုကဝၢ်သနာ်တပာ်လိာ်မုာ်ဃ့လီၤနၤ, မ့မ့ၢ်လၢယဒီပုၢ်ဝဲၢ်အဂုၤအဂၤအိၣ်လၢတဝီအဂၤန့ၣ် တၢ်အူတၢ်ပီန့ၣ်ကျၢၤနၤ, ယပၢ်န့ၣ်မၤလိအဂၤကဲးဂၤကဲးပှၢ်ကျၢၤဒုကျၢၤနၤ, မ့ၢ်လၢယၤတဂၤလီၤယတကျၢၤဘၣ်, အီ ဒီးနပၢ်န့ၣ်ပှၤကိးမံၤကိးသးဝဲကၢ်လီၤ, တဘျီန့ၣ်တံၤထိၣ်ကီးန့ၣ်တဲ အဝဲဖု ယပၢ်န့ၣ်ပှၤကိးမံၤကိးသးဝဲလၢအဝဲကၠီၤဒု အဝဲကၠီၤဒု အမံၤန့ၣ်ကၢ်န့ၣ်ကၢ်န့ၣ် တၢ်မ့ၢ်သးပှၤတတဲဖျါဝဲဘၣ် အီ နပၢ်န့ၣ်တၢ်တဂၤန့ၣ်လီၤ, တၢ်ဂၤန့ၣ်လီၤ ယဲယကဲအဖိတဒါန့ၣ်, ဖုသးပှၢ်န့ၣ် ကၠီၤထံမးသးယနၤဧၢ, အဝဲဘၣ်ဒီးနၢ်ဟူဘၣ်ဝဲနၤဧၢ, သရၣ်ဖးဒိၣ် တပၢ်အံၤန့ၣ်န့ၣ် လၢညါလၢပျၢၤန့ၣ် ပှၤဘၣ်ဒီးတၢ်တဲဝဲကဖးဆူၣ်ကဖးပံကဖးကျၢၤညါ, အီ ပှၤဖုလံၤ မ့ၢ်နပၢ်ဒီးဖုနၢ်ဟူဘၣ်ဂ့ၢ်လီၤတံၢ်နၤ, တၢ်မ့ၢ်သးဖုကလဲၤရ့ဘၣ်ဒီးဖုတရ့ဘၣ်ဘၣ်, ပှၤဖုတဲ နတၢ်အံၤဟ့ၣ်နတၢ်ဂ့ၤတၢ်ဝါဘၣ်ဃးလၢ တၢ်အုၣ်ဟးနူမးတဒုအံၤ ပှၤဖုတဲ ကသံၣ်ပံကသံၣ်ကျၢၤဒီးဖးဆူၣ်ညါသုနီၤ, တဘျီဘျီတဲဒီးဖုသ့ၣ်ညါဘၣ်, ဆူၣ်ဆူၣ်တယၤတဘၣ်က့ဘၣ်, တၢ်ပှၤဘၣ်ကြၢးလၢတၢ်သံတၢ်ပှၢ်ယၤတဲလၢတသ့ဘၣ် တုၤလၢသ့ၣ်ကၤတီၢ်ယၤန့ၣ် ကြၢးလၢယဘၣ်သံခံစုဘှံးခီၣ်ဘှံးလံ, ဘၣ်ဆၣ်နာ်က့ဒီးဖု ကသံၣ်ပံကသံၣ်ကျၢၤတခါအံၤလီၤ, ယတသံဘၣ်ဒံးက့ဘၣ်, ဖုသးပှၢ်ဆိကမိၣ်လၢသးပူၤဃဲ ယကစးညါထံၣ်နၤပှၤအံၤ ကပံကကျၢၤညါထဲလဲၣ်, တဘျီန့ၣ်ဖုသးပှၢ်တဲသကိးတၢ်ဒီး ကဲထီၣ်ခံဒီးကက့ၤနၤ ဖျၢၣ်ဒီးဖုနကက့ၤဧါ နတမံတ့ၢ်ဒီးပှၤ ဖုလံၤ ဘၣ်က့ၤဧါသၢ နတၢ်ဖုဝဲတမံၤလၢအိၣ်တဝီယံၤဘၣ်, ဒီးဖးထိၣ်ကီးန့ၣ် တံၤထိၣ်ကီးန့ၣ် တတဲပိာ်တဲအါတၢ်က့ဘၣ်, ဖုသးပှၢ်တခွံလီၤဟဲက့ၤ ဟဲက့ၤက့ၤက့ၤတုၤလၢအဖိအလံၤအပျဲၢ်အဘီၣ်လီၤန့ၣ်, ကစၢ်ကျီမံပှၢ်တဂၤန့ၣ် သရၣ်ဖးဒိၣ်လၢညါလၢပျၢၤန့ၣ် အဖိခွါတဒါလီၤမုၢ်, ပူၤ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  ပှၤတဂၤအံၤမၤတၢ်ခါမုၢ်နီၤနၤ, ဟါ, ယကစးဂၤဒ်နၤ, တဘျီန့ၣ် အဝဲရိးတၢ်အူတၢ်ပီနံၤနူ နံၤနူ နံၤနူ တဘျီန့ၣ် တဲတသ့လၢၤဘၣ်နၤ ပှၤပဖှံဝံၤဝါလီၤဝဲခိၣ်သးဃံလိာ်န့ၣ် ကဲထီၣ်ဝဲဘီၣ်သိၣ်ဖးပှၢ် ဘီၣ်သိၣ်ဖးတဲအံၤတဒုညါန့ၣ် တုၤလၢကဲထီၣ်ဝဲဘီၣ်သိၣ်ဖးတံၢ်တဒုန့ၣ်, နဝ့ၢ်မ့ၢ်ဘၣ်ဃးလၢအဒံၣ်အဖိအဖိအလံၤအပျဲၢ်အဘီၣ်သၢဂၤလွံၢ်ဂၤန့ၣ် ပိာ်အခံန့ၣ် ပှ့ၢ်ဂုၤလီၤခံရီၣ်ယၤ, ဖုသးပှၢ်ကွၢ်တဘျီ, တမၤပှၤကညီနီတမံၤဘၣ်, ဘၣ်ဒီးဖုသးပှၢ်ဂၤအံၤဒုး ထ့သးန့ၢ်ယံာ်လံမး, အဝဲဟဲလီၤလၢတဝီပူၤန့ၣ် ဟဲလီၤလၢတဝီပူၤန့ၣ်, တဲတသ့လၢၤဘၣ်နၤ, ဝ့ၢ်ဟဲလီၤဒုးဒီးပှၤတဝီဖိထံၣ်ဒုးန့ၣ် ဝ့ၢ်ပှၤကလၤလီၤပှၤ ကိးပသူပှၤဟီၣ်သီၣ်ဒီဂၤလၢၤဝဲလဲၣ်, အဝဲဟဲလီၤညါကးကၢ, ကးကၢန့ၣ် တမၤသီၣ်ကလုၢ်ဘၣ် တကညီက့ဘၣ်, ဟါလီၤခီမုၢ်ဘၣ်လီၤဖဲန့ၣ် 4 နၣ်ရံၣ်ဖဲန့ၣ် မုၢ်ဒုးအိၣ်ဒံးဖးအါညါ, တဘျီဒီးအဝဲဟဲလီၤကိး, ဟဲလီၤတုၤန့ၣ် နပှၤတဝီဖိကတၢၢ်လီၤဒုးပှၤ, အနတံၤထိၣ်ကီးနာ်က့ ကွၢ်ကၠီၣ်မဲာ်ကၠီၣ်နါယဲနၤ တဲတၢ်ကတၢၢ်ဒံးဒီး, လၢဒၢးခီၣ်ထံးန့ၣ် ဝ့ၢ် ခိၣ်ပၢၢ်ထီၣ်န့ၣ်ဘၣ်န့ၣ် ဘီၣ်သိၣ်ဖးဂီၢ် ဘီၣ်သိၣ်ဖးပှၢ် ဘီၣ်သိၣ်ဖးတံၢ်တဒုန့ၣ်, တံၤထိၣ်ကီးဒီး ပှ့ၢ်ကိးဖိကိးမါချုးလၢၤဝဲလဲၣ်, ကစၢ်ဂုာ်ချီခံမးလီၤခံရီၤယၤ, ဝ့ၢ်ပှၤမုၣ်ပှၢ်ဧၢ ဘီၣ်သိၣ် ဘီၣ်သိၣ်, မၤန့ၣ်လၢဘီၣ်သိၣ်ဖဲလဲၣ် ပှၤဖုပှၢ်, ဘီၣ်သိၣ်ဒ်န့ၣ်ဒိၣ်တၢ်လံ သံထီမံဧၢ, အိၣ်ဒံးဖိဖိလံၤဒီး ပၢ်ဧၢ တၢ်ဟီဒီး, ကံၣ်ထီၣ်လၢကျိမုၢ်တနီၤ ကျိခံတနီၤ ကံၣ်အိၣ်ခူသူၣ်တနီၤလၢာ်ကၠီ ဘီၣ်သိၣ်န့ၣ်ဟဲထီၣ်တုၤလၢ တံၤထိၣ်ကီးအဃီတိၢ်ခိၣ်န့ၣ် ဝးထီၣ်သီဃဲဃါ ဃဲဃါန့ၣ် ပှ့ၢ်ပှၤတူၢ်ဖိတဝီဖိကွၢ်ထံမးတဂၤ တဂၤယၤ, ဝဲဟဲကညီဘၣ်ရူၤ, ဘျီန့ၣ်တံၤထိၣ်ကီးဒီးကွၢ်အ့အ့, ဘီၣ်သိၣ်တဒုအံၤဒုး တမ့ၢ်ဘီၣ်သိၣ်ဘၣ်ဒီး တမ့ၢ်ဘီၣ်သိၣ်လၢခူပူၤပှၢ်ပူၤဘၣ်, ကွၢ်ဝဲအပိာ်ဒီး မ့မ့ၢ်ဘီၣ်သိၣ်လၢခူပူၤပှၢ်ပူၤဒီး ကဟဲမၤတၢ်ယၤဒုးတမ့ၢ်ဘၣ်, အဝဲနီၣ်ဘၣ်လၢဖုသးပှၢ်မၢဆါဂၤန့ၣ်အါ ဖုသးပှၢ်မၢဆါဂၤန့ၣ်ဒုး ကွၢ်ဝဲလၢအပိာ်ဒုးဘၣ်ဒီး တမ့ၢ်ပှၤကညီကလီကလးယံၤဘၣ်သု, ကမၤယၤတဘျီလၢတၢ်ကါန့ၣ်ဒုးအါ, ပှၤဒုးကဟဲစါယၤဟီအသ့ၣ်ညါဘၣ်, မ့ၢ်မိၣ်သးစါတၢ်စါတထံၣ်သု, တံၤထိၣ်ကီးဒီးခးချ့ထီၣ်သးလၢဘၣ်ဘၣ်န့ၣ် ကဲပှၤမုၢ်ပှၢ်, တမံၤဂ့ၤတမံၤဂ့ၤ ကံၣ်လီၤခိၣ်လီၤဒဲးတဂ့ၤနီၤ သးကးအုးဒံးနၤတဒုအံၤ, အဝဲလီၤကြီကြီ, ကြီကြီတၢ်ခိးဝဲလီၤလၢဟီၣ်ခိၣ်လီၤကၠီ, ကဲ, မ့ၢ်မၢန့ၣ်ဟဲလီၤဃီနၤဝဲ မိၣ်သးစါယၤ ဆံးဒုဆၢဒုသ့ၣ်ညါဝဲသု, ဝ့ၢ်ဘီၣ်သိၣ်ဒုန့ၣ် ဟဲတၢ်ဖိပှီၤဝဲလံ, ဝ့ၢ်ပှၤဒူဖိတဝီဖိပှၤတၢ်ဒ့, ဒ်သဝီသးပှၢ်ဘှီဒီးဘီၣ်သိၣ်လံကွၢ်ကွၢ်, ဝ့ၢ်တၢ်ကါပှ့ၤဒိၣ်မးပှ့ၤတန့ၢ်နီတဘျီဘၣ် ကွၢ်ပှၤကွၢ်မးတဂၤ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 နၤဧၢ, တဘျီဘျီန့ၣ်ပှၤတံၤထိၣ်ကီးနၤနၤ, ပှၤဒံၣ်အဒံၣ်အဖိအဖိအလံၤဟဲကွၢ်ဝဲဝးဆှါန့ၣ်, ဒီးတၢ်တဲဝဲတံၤထိၣ်ကီးအဒၢးကပိာ်ဒၢးကပၤန့ၣ် ပှၤမ့ၢ်ဘၣ်ဃးလၢသ့ၣ်ဒိၣ်ကျိၤသွါဒုး မဲထီၣ်ဒုးမဲထီၣ်အိၣ်ကံၣ်ခံထူၣ်သၢထူၣ်နီၤ ဖဲနၤဒၢးကပိာ်ကပၤလၢဒၢးလီၢ်ခံပၤဒုးပှၤ သ့ၣ်ဒိၣ်ကျိၤသွါန့ၣ် မၤသးတၢ်အါပတစဲးဖိနီၤ တၢ်ဝဲအိၣ်ဝဲတၢ်န့ၣ်ဘၣ်ဃးလၢ တဝီလၢဘၣ်ခီတကပၤဒီး ဝဲတဲတသ့လၢၤဘၣ် ဘီၣ်သိၣ်လူၤဖီလံနၤဧၢ ဘီၣ်သိၣ်ဖီဒၣ်ဝဲတမၤဃဲၤမၤဒီဘၣ် ကနိလၢစုခိၣ်သးထိလၢစုခိၣ်သးလီၤ. ဘၣ်ဒီးတပျံၤတၢ်သံက့ၤဘၣ် ဖးန့ၣ်သ့ၣ်ညါလီၤသး, ကဒီးကုၢ်ကုၢ်ဒီးကုၢ်ပှၤဘီၣ်သိၣ်ဖီဖီအိၣ်, ဝ့ၢ် ဘီၣ်သိၣ်ထးအီၤတထံၣ် အဝဲဖျိတဘူၣ်နၤ, ဘီၣ်သိၣ်ထးအီၤတထံၣ်ဖျိတဘူၣ်ဘၣ်နာ်က့ဒီး ပှၤကးဃဲၤလိာ် တဘၣ်နီတမံၤဘၣ် အဝဲကနိဝဲဘီၣ်သိၣ်ရူၤနၤ ပှၤကဒီးဘီၣ်သိၣ်န့ၣ် တပျ့ၤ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  ပှၤထီၣ်ဘၣ်ဖဲန့ၣ် မ့ၢ်နံၣ်ဆံတဆံဘျဲၣ်ဘျဲၣ်လီၤ ပှၤကးအံၤလံနၤဧၢနၤ တံၤထိၣ်ကီးန့ၣ် အဝဲစံၣ်တခွ့ဝဲတထံၣ်န့ၣ် တဲတသ့ဘၣ်နၤ တခွ့တထံၣ်တထံၣ်န့ၣ် ပှ့ၤကစီၤဖးထီဖးထီညါနၤဧၢ, တခွ့န့ၣ် ဘူၣ်ထီၣ်တုၤလၢဒၢးခိၣ်နၤ, ဝဲတဘျီန့ၣ် ဘီၣ်သိၣ်န့ၣ် ထးအီၤမ့ၢ်ဘၣ်တထံၣ်န့ၣ် အဝဲဖျီတဆ့ခိၣ်မးဖီဖီအံၤနၤဧၢ, ဖျီဖျီနာ်က့န့ၣ်အါ, ဒ့ဘၣ်ဒိဒ့ဒိၣ်နၤ အဝဲကသံၣ်န့ၣ်ဒ့ထီၣ်, ဒ့ဘၣ်ဒိဒ့ဒိၣ်န့ၣ် ကသံၣ်န့ၣ်ဒ့ထီၣ် ဒ့ဘၣ်ဒိဒ့ဒိၣ်န့ၣ် ကသံၣ်န့ၣ်ဒ့ထီၣ်လီၤနၤ ပှၤအါထံၣ်အါထံၣ်လီၤဒီး တံၤထိၣ်ကီးန့ၣ် ကသံၣ်ဒုးဂဲၤထၢၣ်သးပှၢ်မးက့နၤဧၢ, တုၤလၢကသံၣ်ဂဲၤထၢၣ်န့ၣ် တံၤထိၣ်ကီးဒုးတဘျီညါန့ၣ်ကဲ ဟဲလီၤဟီနၤ မ့ၢ်ဘူၣ်တဘၢဘၣ်န့ၣ်, မဲာ်သးချံဒုးအိၣ်မးဂီၤအု လၢတလီၤဆီဒီးပှၤမံတဘျီန့ၣ်, တဲတကတၢၢ်ဒီးဘီၣ်သိၣ်န့ၣ် ဟဲကီးဘီၣ်မၤဘူၣ်မၤဝါတံၤထိၣ်ကီးန့ၣ် စံၣ်ပ့လ့လီၤမၤသးလၢမံၤဒၢးခိၣ်ဒၢးကပိာ်ဒၢးကပၤလၢသ့ၣ်လိၤဝၤလိၤသ့ၣ်ညါဘၣ်, ကဲပ့လ့မၤသးညိလ့အံၤထံၣ်လၢနထံၣ်လၢနထံၣ်လၢနထံၣ်န့ၣ် ပှၤဒူဖိတဝီဖိကွၢ်ဒီးကိာ်ပူၤအီၤမးတဂၤ တဂၤတဂၤနၤဧၢ, ကွၢ်ပှ့ၤတံၤထိၣ်ကီးဒီးအါအါ ဘၣ်ဒီးပှၤနၢ်ဟူလၢပှၤတဲဝဲလၢအပၢ်လၢညါန့ၣ်န့ၣ်, သူဝဲတၢ်သူတၢ်ပှီၤတၢ်အူတၢ်ပီအကၠိကမီၤန့ၣ် တၢ်အုၣ်ဟးနူမး, ဘၣ်ဒီးကဟ့ၣ်အဖိခွါဒီး ပှၤအံၤပှၤအံၤကနၣ်လၢအပိာ်ဒီးပှၤအံၤကန့ၢ်ပာ်တၢ်ဂ့ၤတၢ်ဝါနၤ, နာ်က့လၢပှၤကွၢ်လၢအပိာ်ဒီး ဆိကမိၣ်လီၤ, မ့ၢ်နီၢ်ကီၢ်တမ့ၢ်နီၢ်ကီၢ်သ့ၣ်ညါက့ၤဘၣ် ပှၤတဝီဖိတနီၤနီၤတဲဝဲန့ၣ် မ့မ့ၢ်လၢတံၤထိၣ်ကီးန့ၣ် ကနိဒီးကနိကနိစံးကၢကွံာ်ကွံာ်ညိပှီၤထုးညိထုးပှၤထီၣ်ဘးဖဲန့ၣ် တဘျုးနၣ်ရံၣ်တုၤလၢ တၢ်တဲဝဲက့ၤလၢမုၢ်တထံၣ်လၢၤတၢ်ဘၣ်န့ၣ်, တုၤလၢတထံၣ်လၢၤဘၣ်န့ၣ် တဲတသ့လၢၤဘၣ်, မ့ၢ်ဘၣ်ဃးလၢတံၤထိၣ်ကီးမ့ၢ်တ့ထီၣ်ဝဲအဒၢးသီတဖျၢၣ်န့ၣ်ဒီး ပှၤဒီးဘီၣ်သိၣ်န့ၣ်သူၣ်ဂဲၤကဒီးက့ၤ အုၣ်ဝဲထံၣ်န့ၣ် ပှ့ၤဖံးဒါကပၤလီၤပှီၤဟံၣ်ခိၣ်ဖျိတံၤထိၣ်ကီးန့ၣ် ညိလၢကျိလိထံၣ်ထံၣ်လၢဟီၣ်ခိၣ်လိထံၣ်ထံၣ် တခွ့ဒီးလၢဒၢးခိၣ်လၢကၠီဃိထံၣ်ထံၣ် ကဒီကၠိထံၣ်ထံၣ်, တၢ်ပျ့ၤဝဲဒီးဘီၣ်သိၣ်ခံဒ်န့ၣ် ဒၢးဖးဒိၣ်ဒီးန့ၣ် လီၤပှီၤမးတကပၤ တဘျီန့ၣ်နၤ, တံၤထိၣ်ကီးဒီးကွၢ်အါ မၢတၢ်တဒုဒီး ယကဘၣ်ဘှီနၤ, တဲတသ့လၢၤဘၣ်, နမုၢ်ဟါလီၤန့ၣ် တၢ်တဲဝဲလါကပီၤလီၤကဒီးန့ၣ်, ဝံတၢ်မလီၤ, လါကပီၤလီၤကဒီးန့ၣ်, တံၤထိၣ်ကီးန့ၣ် တ့ဆိဒီးတၢ်ကိးပသူလီၤပတီၢ်ထံၣ်န့ၣ် ကနိဝဲဒီးဘီၣ်သိၣ်ဖးဒိၣ်န့ၣ် တဘျီညါဒီး ပှၤမုၢ်ဒ့ဟါန့ၣ် ပှၤတဝီဖိကွၢ်ကၠိဝဲန့ၣ်, လဲၤမၤသူ သူကွၢ်ဝဲန့ၣ် တလီၤဂာ်လၢတံၤထိၣ်ကီးလၢၤဘၣ်, နတၢ်လီၤဂာ်မးလၢတၢ်အုၣ်ဖးဒိၣ်တဒီဒုနၤဧၢနီၤ, မုၢ်ဒ့ဟါန့ၣ် အဝဲလီၤဂာ်လၢတၢ်အုၣ်, မုၢ်ဒ့ဟါန့ၣ် အဝဲပိာ်စၢ်လီၤဂာ်လၢတၢ်အုၣ်, မ့မ့ၢ်လၢဒံၣ်ဖိဖိမါဒီးကွၢ်ဝဲဖျါဆှဲကလးန့ၣ် လါကပီၤကလးန့ၣ်, ပ ပှၢ်ကွၢ်ဝဲအပၢ်တဘျီညါတၢ် လီၤဂာ်ပှၤကူပှၤကညီ လီၤဂာ်မးတၢ်အုၣ်ဖးဒိၣ်ဒီးဒီဒုန့ၣ် ပှၤကနိဝဲဒီးဘီၣ်သိၣ်န့ၣ် တၢ်တဲဝဲကဘီၣ်သိၣ်တထံၣ်တထံၣ်န့ၣ် ဘီၣ်သိၣ်ဖျိးတဘူးက့ၤဘၣ်. တၢ်မ့ၢ်သးတုၤလၢမ့ၢ်ဖျါရှဲရှဲဖိလၢပှၤတနီၤနီၤမဲာ်ညါဒီး ကွၢ်ဝဲဖျါလီၤဂာ်ပှၤကညီလီၤ. လၢမ့ၢ်ဖျါကဒုကဒုဖုထံဖုထံန့ၣ်နီၤ, ဖျါလီၤဂာ်လၢတၢ်အုၣ်န့ၣ်, ပှၤတဝီဖိဒီးပှၤကွၢ်မးန့ၣ် ပှဲၤမးဒီးတၢ်လီၤကမၢကမၣ်တၢ်ခိၣ်အီခးအီန့ၣ်, ဒီးတပျဲၤဖဲန့ၣ် ကတုၤလၢ 9 နၣ်ရံၣ်ဘျဲၣ်ဘျဲၣ်နၤ, ဝဲတဘျီန့ၣ် အဖုသးပှၢ်တဂၤန့ၣ် ကဲဒီးဘီၣ်သိၣ်နာ်က့ဒီး ပှၤကအီတထံၣ်တထံၣ်တဖျိးတဘူးဒီး တဘျီန့ၣ် ပှၤတူၢ်ဝဲတန့ၢ်လၢၤက့နၤ, တုၤလၢတူၢ်ဝဲတန့ၢ်လၢၤဘၣ်လီၤန့ၣ်, နပှၤဝဲဒီးမၤဝဲတပ့ၢ်လၢၤဘၣ်နၤ, မၤဝဲတပ့ၢ်လၢၤဘၣ်ဒီး ပှၤကဘၣ်စံၣ်လီၤနၤ, တဘျီန့ၣ် အဝဲစံၣ်နၤဧၢ, ထိကီးဝဲခိၣ်လၢဘၣ်ခီပၤလၢပှၤအိၣ်တပၤန့ၣ် စံၣ်, ဟ့ၣ်သဝီသးပှၢ်တံၤထိၣ်ကီးလူၤနၤဧၢနၤ, လူၤဒီးလူၤလူၤဒီးလူၤ အဝဲစံၣ်ဒီးစံၣ်, စံၣ်ဒီးစံၣ်, စံၣ်ဒီးတၢ်တဲဝဲပှၤစံၣ်ပူၤသးသမူဒီးဖးဖျဲၣ်ညါ စံၣ်တပှၢ်တၢၢ်န့ၣ် တၢ်တဲဝဲတုၤမးလၢ တံၤထိၣ်ကီးလူၤအီၤတချုးလၢၤဘၣ်န့ၣ်, စံၣ်ခံကဒၢလီၤမး, တဘျီန့ၣ် တံၤထိၣ်ကီးလူၤအီၤတချုးလၢၤမၤဘၣ်န့ၣ်, အိၣ်ဝဲတုၤလၢကသံၣ်ခုၣ်လီၤဒီး ပှၤတကျးမးထါဒံး, လါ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 , နကစၢ်ညါတဘၢဘၣ်ဧၢ, မၤအီၤတလိၣ်ဘၣ်, ပိာ်ခွါဒီး, မၤတဘၣ်ဘၣ် စံၣ်လံအတလူၤဝဲလၢၤကံဘၣ်, ဟဲက့ၤက့ၤလၢလီၢ်ခံ, ဒီးတုၤလၢဟဲက့ၤက့ၤလၢလီၢ်ခံတဘျီဘျီန့ၣ် ပူၤဟဲက့ၤကွၢ်က့ၤသူၣ်ဂဲၤဖးခုအလီၢ်ကျါ ဝ့ၢ်ဒၢးလီၤဘှီလၢကၠီနၤဝဲန့ၣ်, မၤတဘၣ်ဘၣ်အိၣ်, တုၤမုၢ်ဝါတဘျီဒီး ပှၤဘၣ်တ့ဂ့ၤတ့လဲၣ်ဂ့ၤန့ၣ် ဒီးတၢ်တဲဝဲမ့မ့ၢ်ကဒီးလၢ ပှၤဖုသးပှၢ်တဂၤန့ၣ်န့ၣ် အဝဲတုၤလၢက့ၤဝဲတုၤလၢဒူသဝီဒီးဒံၣ်အဖိဖိလံၤလၢန့ၣ်ဒုး ပူၤတဲတံၤတဲတီဝဲဒံၣ်အဖိဖိလံၤန့ၣ် လဲၤမၤဘူးတဂ့ၤ ပှၤတဂၤန့ၣ်, မၤဘူးအီၤတဂ့ၤ, ပတဘၣ်မၤဘူးအီၤဘၣ်, ပမၤဘူးအီၤဒီးပဘျး, ပှၤတဂၤန့ၣ် ပှၤဆူၣ်နီၢ်ကီၢ်နၤ, အကသံၣ်ပံကသံၣ်ကျၢၤဒီး တမ့ၢ်လၢကသံၣ်ပံကသံၣ်ကျၢၤကလီကလီ, န့ၣ်လၢတၢ်အုၣ်ဟးနူမးကသံၣ်ပံကသံၣ်ကျၢၤန့ၣ် မ့ၢ်လဲၤမၤန့ၢ်ဝဲဖဲလဲၣ်လၢ အပၢ်န့ၣ်အတၢ်ဟ့ၣ်အီၤ, မ့ၢ်အပၢ်န့ၣ်လဲၤမၤန့ၢ်ဝဲလၢမဂၤအိၣ်လဲၣ် ဆိကမိၣ်ဝဲတဘၣ်ဘၣ်, တၢ်မ့ၢ်သးဆိကမိၣ်တဘၣ်ဒီးမၤဘၣ်န့ၣ်, ဘျီန့ၣ်တၢ်တဲဝဲစးဒီးနံၤဒီးဆူညါန့ၣ်, အသုသ့ၣ်န့ၣ်တဲဝဲဒီးဟူထီၣ်သါလီၤက့ၤ, ဒီးပှၤဒူဖိတဝီဖိဒီး ပှၤတလဲၤမၤတံာ်တာ်ဝဲဒၣ်မိၤဆိ တံၤထိၣ်ကီးန့ၣ်နီတဂၤဘၣ်ဒီး တံၤထိၣ်ကီးန့ၣ်တဘျီန့ၣ်ဒီး အဝဲအိၣ်မုာ်အိၣ်ခုၣ်, ဒီးအိၣ်မုာ်အိၣ်မုာ်ဆိပၢၤဒီးကတၢၢ်ဝဲဒၣ်လၢအဒူအတဝီ, ဒီးကတၢၢ်ဝဲဒၣ်န့ၣ်လီၤ. အဃိန့ၣ်နီၤနီၤ, ကဲနီၤဒီပုၢ်ဒီဝဲၢ်သ့ၣ်, နပှၤဒိကနၣ်တၢ်ဖိသ့ၣ်တဖၣ် ပှၤတဲန့ၢ်နသုပူဖိတဖျၢၣ်ဘၣ်ဃးလၢ ကသံၣ်ပံကသံၣ်ကျၢၤတၢ်အုၣ်ဟးနူမးတဖျၢၣ်ဒီး အဝဲ ယကနၣ်လၢမ့မ့ၢ်လၢယကစၢ်အဂီၢ်ဒီး ပှၤဘၣ်လၢကသံၣ်ပံကသံၣ်ကျၢၤ ယကနၣ်ဖးမုာ်ညါ, အဃိန့ၣ်ဒီးမ့ၢ်ပှၤတနီၤနီၤကနၣ်ဝဲမုာ်ယၤသ့ၣ်ညါဘၣ်. တၢ်တဲဝဲတၢ်ပူယိယိလီၤအဃိန့ၣ်ဒီး တဘၣ်ဃးလၢကျိလၢဝးလၢခးလိာ်သးဒီးကျိဒီးဝးဒီး ပတမၤသီၣ်ကျိကလုာ်ဝးကလုာ်က့ၤဘၣ်. အဃိန့ၣ်ဒီးတမံၤဂ့ၤတမံၤဂ့ၤ, ပတဲဒၣ်ဒုးတၢ်တဖျၢၣ်ဒုးမ့ၢ်ဒၣ်ပှဲၤလီၤ. ယတဲဒၣ်န့ၣ် ပှၤဘၣ်ဒီးကလီၤဖျဲးလီၤတဲာ်လီၤဟိအိၣ်နီၤ, မ့ၢ်လီၤတိၢ်လီၤတဲာ်သ့ၣ်တဖၣ်န့ၣ် နသုထၢပှဲၤ မ့ၢ်ကမူကမၣ်ဒီးနသုဘှီဘၣ်, မ့ၢ်တလၢကၠီၤပၤဖဲဒီးနသုကွၢ်ကပၤဒီးဝံသးစူၤ. အဃိန့ၣ်ဒီးယတဲဒၣ်မ့ၢ်လီၤတိၢ်လီၤတဲာ် မ့ၢ်လီၤဖျဲးလီၤဟိ မ့ၢ်ကမူကမၣ်တလၢကၠီၤပၤဖဲလၢပုၢ်ဖိဝဲၢ်ဖိအဖီခိၣ်, ပုၢ်ဒ့ကၢ်လံၤနီၤ မုၢ်ဂၤဖါတံၢ်မိၢ်ပၢ်သရၣ်သမါအဖီခိၣ်န့ၣ်ဒီးဝံသးစူၤ. အဃိန့ၣ်ဒီးမ်နသုကပျၢ်ဘၣ်ယတၢ်ဂံၢ်စၢ်ဘါစၢ်ကိးဒံနီၢ်ဂၤဒဲးတက့ၢ်. ယသးအိၣ်စံးဘျုးဘၣ်ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိလၢဟ့ၣ်ဂံၢ်ဘါယၤသ့ၣ်တဖၣ်, အဃိန့ၣ်ဒီးမ်နသုကဘၣ်မုာ်ဘၣ်ခုၣ်ကိးဂၤဒဲးတက့ၢ်. ဒီးပှၤလၢတဟ့ၣ်ဂံၢ်ဘါယၤသ့ၣ်တဖၣ်န့ၣ်စ့ၢ်ကီး, ပှၤလၢဆိၣ်ယၤထုယၤသ့ၣ်တဖၣ်နာ်က့န့ၣ်စ့ၢ်ကီးနီၤ, မ်နသုကအိၣ်မုာ်အိၣ်ခုၣ် မ်နသုကဘၣ်မုာ်ဘၣ်ခုၣ်ကိးဒံနီၢ်ဂၤဒဲးတက့ၢ်. ပတၢ်ဆၢကတီၢ်ဒ်မ့ၢ်ဒၣ်ပှဲၤလီၤ. ဒီးမ်နသုကမၤန့ၢ်အီၤကဲ ပှဲၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒီးမ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤနီၤ.